အခိၣ်သၣ်ဃံဒိၣ်ပျံၤနီၤ ဒီပုၢ်ဝဲၢ် န့ၣ်ဖံးနၢ်လၢဝ့ၢ်မးဒီပုၢ်ဝဲၢ် န့ၣ်ဖံးနၢ်လၢပျၢၤတဘ့ၣ် ခုဘၣ်ဧၢ ဝါ လီၤတံၢ်ကျး နီၢ်ခုဘၣ် လီၤတံၢ်ကျး ပကထီၣ်ပှဲၤလီၤနီၤ ပကထီၣ်မ့ၢ်ပှဲၤလီၤကဲလီၤနီၤ ဖံမိၢ်နီၤ ဝါ လီၤတံၢ်ကျး မၤမၤမၤဒီပုၢ်ဝဲၢ် ကဒီးကဒီးဒီပုၢ်ဝဲၢ် ခံဝ့ၢ်သၢဝ့ၢ်လွံၢ်ဝ့ၢ်နီၤ မ့ၢ် ကဒီးဘၢခးဒီပုၢ်ဝဲၢ် တၢ်တဘျီအံၤ ဒ့ၣ်ဖု လီၤတံၢ်ကျးဒီပုၢ်ဝဲၢ်အံၤ ပဒ့ၣ်ကၠီၣ်နီၤ ဝံၤဝံၤလီၤ နၢမူဘှၢ်ဒီပုၢ်ဝဲၢ် ဖံးနၢ်ကသူ တကပၤနၢနၢ ဝံၤကိးလိဒဲးပြး ပြး ဒ့ၣ်ဖိဝ့ၢ်နီၤ ဒီခွဲးနီၤ ဝံၤဝံၤဒီပုၢ်ဝဲၢ် ဝံၤကိးမီၢ်ဝဲ ဝံၤကိးမီၢ်ဒီပုၢ်ဝဲၢ် အီၣ်ဘၣ်ကိး สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ တဟါညါတိသးယၤကၠီဒၣ်ယဲၢ်ဒီးလံနီၤ တဟါညါဒုး ယဖိခွါဒီးပုၢ်တိၢ်ဒီးဖိဒိၣ်ခွါ ဒီးယပုၢ်ဒ့နီၤ အကဲယပုၢ်လီၤ အဝဲဒုးတဟါညါတဲကလဲၤလၢအီၣ်ဒ့ၣ် တဘျီယဟဲကၠီဖျီၣ်တသွဲမး ဘၣ်သ့ၣ်ထံၣ်ဘၣ်ကူးဘၣ်ခးယၤနီၤ တဟါညါဒုးပဟဲတခွံနီၤ ဒီပုၢ်ဝဲၢ် ပဟဲတခွံစးဒံးဘၣ်နီၤ ဖးတိနါ ဖးတၢ်ဘီဖးတၢ်ဝါ ဒီးဖးပျူမဲနီၤ ယဲၢ်ဒုးနီၤ ဒီပုၢ်ဝဲၢ်နီၤ ဒီးဖးတၢ်ကွံ ဘျီခါခါဒုးပဆိကမိၣ်ပဟဲထီၣ်တုၤလၢထံဖိကျိဒံးဝဲဘၣ်နီၤ ပဟဲတုၤလၢမဲာ်ဖျူကျိဒံးလီၤ ပကွၢ်ပယါဘၣ်ကူးဘၣ်ခးမ့ၢ်ပတဝဲလိာ်နီၤ ပတူၢ် ခါခါဒုးယပုၢ်တိၢ်ဒီးယဖိခွါဒီးယဖိဒိၣ်ခွါဒီး ယပုၢ်ကလဲၤဖီၣ်ဒ့ၣ်နီၤ ပကလဲၤဖီၣ်ဘၣ်တကိးယဲၢ်လီၤ တၢ်မ့ၢ်ပကဝဲပယါဝဲဒၣ် မုၢ်ကီၢ်ထံ ကဒီဖးဒိၣ်ဘ့ၣ် ထံကဒီဖးဒိၣ်မုၢ်ကီၢ်ဘ့ၣ် ဒီးထံဒုးလံဘၣ်ထံလၢတၢ်မ့ၢ်နီၤ ထံဖိယီၢ်ဒုးလီၤထံလၢလဲၣ် ပလဲၤထီၣ်လၢထးနီၤ မ့ၢ် ပလဲၤထီၣ်ဘၣ်တကိးလၢထးဒီး ဒီပုၢ်ဝဲၢ် ပလဲၤထီၣ်ဘၣ်တကိး မ့ၢ် ဘၣ်ကၠီဒုး ပကမ့ၢ်ဝဲဒီးဘၣ်ကူးဘၣ်ခးဒီးကဒီးနီၤ မ့ၢ် ဘျီဒုးဒီး ကွၢ်လၢကန့ၢ်နီၤ မ့ၢ် ဒီဖးဒိၣ် ဒီဖးဒိၣ် ဒီဖးဒိၣ်ထံးဘၣ်ပကွၢ် မၤဟူး ထံဟူးထီၣ်ကွၢ်ထီၣ်ထံးဘၣ်န့ၣ် န့ၣ်ဒီဖးဒိၣ်တဘ့ၣ်လံဒီပုၢ်ဝဲၢ်နီၤ ခီတတၢန့ၣ် ဒီဖးဒိၣ်တဘ့ၣ်လံ ခီန့ၣ်မး ဒီမဲာ်ဖျူကျိနီၤ ဒီမဲာ်ဖျူကျိဒီပုၢ်ဝဲၢ် ဘၣ်ကစးဟဲခဲအံၤ လၢထံဖိကျိနီၤ ဒီမဲာ်ဖျူကျိ တံၤကျး ဒီပုၢ်ဝဲၢ် ကညါပဟဲထီၣ်လၢထံဖိကျိလံနီၤ မ့ၢ်လၢထံဖိကျိဒီး ညၣ်ဘၢဖျိ ဖျးအီၣ်ကပၤ ကပၤကဖျးအီၣ်ညၣ်ဘၢဖျိလီၤ ဒီပုၢ်ဝဲၢ် တဟါညါဃုအီၣ်ဘၣ်တကိးတၢ်လၢမုၢ်ဟါဒီးထွံၣ်ဖိ အဂၤမုာ်မးနီၤ ကပၤဖျးလံခဲခါဒုး နခုဘၣ် ယတဲတဟါညါဃုအီၣ်ဘၣ်တကိးတၢ်ဒီးထွံၣ်ဖိအဂၤမုာ်မး တၢ်တိၢ်နီၣ်တဲထွံၣ်ဖိဒီးပှၤကညီဖိက့ၤဒီး ဘၣ်ဘၣ်ဟ့နီၤ ဘၣ် ဘၣ်ယၤညၣ်ဘၢဖျိလၢ န့ၣ်န့ၣ်ကဘၣ် မ့ၢ်အီၤ ပှၤကလဲၤယၤဒံး ဘိဒ့ဘိဒ့ ခံဘိဒီပုၢ်ဝဲၢ် ကုလံအီၣ်တၢ်မုၢ်ဟါတၢ်ခုၣ်ယုၢ်နီၤ တၢ်ခုၣ်ယုၢ် ညၣ်ဘၢဖျိ ဝါ ဘိခံဘိသၢဘိညါမုာ်နီၤ တံၤကျးဒီး ကဒီတဘၣ်နီၤ တထံၣ်ကဒီနီတဘ့ၣ်ခုဘၣ် ကဒီမုၢ်ကီၢ်ထံၣ်လၢဘ့ၣ်ညါ ထံၣ်ထဲညၣ်ဘၢဖျိလီၤ ကဒီန့ၣ်အစှၤ အစှၤဝဲကဲယလဲၤဖျါ ဆိဘၣ်ယဖျါလၢညၣ်ဘၢဖျိ ကစံၣ်ဖးယံၤဘၣ်ဒီး ညၣ်ဘၢဖျိသၢဘိ ဒီပုၢ်ဝဲၢ် သၢဘိဒီပုၢ်ဝဲၢ် ညၣ်ဘၢဖျိသၢဘိ ကနၣ်ဒီး ကဒီဖိတဘ့ၣ်နီၤ မ့ၢ် တံၤကျးဒီပုၢ်ဝဲၢ် ဘၣ်ပာ်ဒ့ၣ်ပူၤတပူၤ ဘၣ်ပာ်ကဒီပူၤတပူၤဝဲ မ့ၢ်ကန့ၣ်ဟီကဘၣ် ကဒီဒီးညၣ်န့ၣ်တဆူကီး မ့ၢ် ဒီပုၢ်ဝဲၢ် ထံဒ့ၣ်အိၣ်လၢတဘ့ၣ်နီၤ ဒ့ၣ်တၢ်ဝဲ ဒ့ၣ်တၢ်ဝဲဒ့ၣ်ဟးထီၣ်တ့ၢ်လီၤတၢ်ကိး ခုပၢ်လဲၤဖီၣ်ဒ့ၣ်လၢလံာ်ခီၣ်ထံးနီၤဒီပုၢ်ဝဲၢ် မ့ၢ်အခုပၢ် မ့ၢ် ဘၣ်ကူလီၤန့ၣ်အသွံဧါ, အဘၣ်သးသ့အီၤခုဘၣ်ဒဲး, မ့ၢ်ဧါ, ဝါ လီၤတံၤလီၤတံၤလီၤတံၤ မ့ၢ်န့ၣ်ဘၣ်ဟဲသးသ့အီၤလၢမုၢ်ဆါခါ, ခုပၢ်န့ၢ်အီၤဒ့ၣ်တၢ်ဂၢၢ်ခံဘ့ၣ်နီၤ ဒီပုၢ်ဝဲၢ်, ပဃုအီၣ်ဃးအီၣ်ဘၣ်တကိးလၢမုၢ်ဟါနီၤ တနၤညါ, မ့ၢ် ပကလဲၤထီၣ်ဘၣ်တကိးဒီးလၢထးနီၤ, မ့ၢ် မုာ်မးနီၤ, ဘၣ်လဲၣ်ခုခုပၢ်, မ့ၢ်ဧါ, ယဘၣ်စံၣ်လီၤအံၤ ဘၣ်ပူလီၤဒီး ထွံၣ်ဖိပူလီၤလံ, ဘၣ်ကူလီၤနၢ်သွံအံၤ, ဖျးဘၣ်ခါယၤ, မ့ၢ်ဧါ, ဘၣ်သးအီၤ, လီၤတံၢ်ဧါကဘၣ်, ကွံာ်လီၤနၢ်သုဒ်မ့ၢ်ဖျး, မ့ၢ်, ကဒီးဒီးကပီၤပာ်, တၢ်မ့ၢ်တသွါဘၣ် ကဒီးဒီး, ဟဲက့ၤထီၣ်သ့အံၤ, န့ၢ်ပှဲၤဘ့ၣ်လီၤဒ့ၣ်ဖိနီၢ်ကဘၣ်, ဒ့ၣ်ပူၤဧါ, တပှၤတကျါအံၤ အစံၣ်ဝံၤဖီဒီးလဲၣ်, ဘၣ်ဒ့ၣ်ခံနၤ, ဒ့ၣ်လွံၢ်ဘ့ၣ်နီၤဒီပုၢ်, ဒ့ၣ်လွံၢ်ဘ့ၣ်လီၤဒီပုၢ်ဝဲၢ်, နထီၣ်မကီးဒ့ၣ်ကျဲဘ့ၣ်ခံဘ့ၣ်တက့ၢ်, ဒ့ၣ်တၢ်ဂၢၢ်, ဒ့ၣ်ဖံးနၢ်ကဘၣ်, ဒ့ၣ်ဖံးနၢ်ဒီးဒ့ၣ်ဘီခိၣ်, တဟါညါယကမၤကူမီၤလၢယဂီၢ်တဂၤ, ပတူၢ်နကမၤတပူၤက့ၤမ့ၢ်ဧါ, ဘၣ်မၤကူဧါ, န့ၢ်ပှဲၤဘ့ၣ်လီၤတနီၤ, န့ၢ်နၤသ့ဒ်, တဟ့ၣ်စိဘၣ်တစိဘၣ်, မ့ၢ်လံ, ပမုၢ်ဂၤတဲဘၣ်ဘၣ်, ဟ့ၣ်စိဘၣ်န့ၣ်စိဘၣ် စိဘၣ် ဖူထီၣ်ကဒါလံကဘၣ်, တၢ်ယဲနီၤ တၢ်ပူၤယဲ, မ့ၢ်သၢတဲာ်န့ၣ်လဲၣ်, မ့ၢ်သၢတဲာ်ဝဲလဲၣ် သၢတက့ၢ်န့ၣ်, မ့ၢ်မၤလၢစဲးပြဲးဖိဖးဒိၣ်ကျါနီၤ, လၢသၢကပၤညီကဲနီၤ, ဒ့ၣ်တၢ်ဂၢၢ် ဒ့ၣ်ဖံးနၢ် ဒ့ၣ်ဘီခိၣ်လီၤတံၢ်ကျါ ဒီပုၢ်ဒီဝဲၢ်, န့ၢ်အီၣ်ဒ့ၣ်ဘ့ၣ်ခံဘ့ၣ်လံနီၤ, ဘ့ၣ်ထီၣ်လံ တဟါညါဆိကမိၣ်မ့ၢ်ဘၣ်သီဒီးပကန့ၢ်တဝ့ၤနီၤ, န့ၣ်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  သွါမးဒီပုၢ်ဝဲၢ် တၢ်ကျါဒ်, တံၢ်ကျါလီၤဒီပုၢ်ဝဲၢ်, ပလဲၤထီၣ်ဘၣ်တကိးဘၢဘၢနီၤ, မ့ၢ်ထံၣ်ဘၢမၤဝဲလီၤဘၢလီၤ တၢ်မုၢ်ကီးလိၣ်ဝဲဒၣ်အယၤဘၣ်ဘၣ်သးစံးအီၤ, မ့ၢ်ထီၣ်ဘၣ်တကိးဒီးနီၤ, ကဲဒီပုၢ်ဒီဝဲၢ်, တၢ်လီၢ်အံၤဒုး အကဲဘၢခၣ်အိၣ်ဘျုးဖျၢၣ်ညါနီၤဒီပုၢ်ဝဲၢ်, ခုပာ်ကဖျးလီၤ, ကဒီးဝဲ, ဘၣ်ဖျးဒီးခုဘၣ်, မ့ၢ်ဖျးဘၣ်န့ၣ် ဘၢခၣ်ကဒီးဝဲဒၣ်, ပာ်ဖျးလံဒီပုၢ်ဝဲၢ်, မ့ၢ် ဘၣ်တၢ်တဘၣ်, ကဒီးတဘၣ်, မ့ၢ်လၢဘၢၣ်ဒ်လီၤတံၢ်, ကဒီးတသွါဘၣ်, ထံၣ်အသး, ဖဲလဲၣ်ခုဘၣ်, ကဒီး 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 ဒီပုၢ်ဝဲၢ်, ကဒီးလဲၤလဲၤ, လီၤဒိၣ်အီၤ လီၤဒိၣ်ဘၣ်, မ့ၢ်အီၤ, လီၤဒိၣ်, ဝါ, ဝါ, အဒိတံၢ်ဒီးဘ့ၣ် အံၤလီၤတံၢ်ကျါဒီးခုဘၣ်, လၢမုၢ်နၤမုၢ်မးဒီပုၢ်ဝဲၢ်, မုၢ်မးဒီပုၢ်ဝဲၢ်, ဒ့ၣ်န့ၣ်ဖုလီၤလၢ, တံၢ်ဆါလီၤ, ဖုလီၤလၢဘၢၣ်, န့ၣ်ဒ့ၣ်ညိ ဒ့ၣ်ညိ, ဘၢၣ်ခၣ်ကဒီးနီၤ, ကဒီးနီၤ ဒီပုၢ်ဝဲၢ် ပကဆွံလီၤ, ကဒီး, ဖးဒိၣ် ကဒီးဒီးညၣ်ဒီးဘၢၣ်နီၤ တၢ်ခါပကဆွံလီၤ, မ့ၢ်, မ့ၢ်, ညၣ်ကံၣ်ကံၣ် ညၣ်ကံၣ်ကံၣ်, အတံၢ်, ပတူၢ်မး, တၢ်လီၤဆံး, အအိၣ်ဃီအသွံၣ်ဖိဝဲ, သွံၣ်ဖိထီၣ်လ့ကပၤသ့ဘၣ်, ဒီးကဒီးကလးပ့ၤ, ထီၣ်တသ့ဘၣ်န့ၣ် ကိးပသူထီၣ်ဘၣ်န့ၣ်, ဘၣ်ပူၤဝဲကဒီး, လီၤတံၢ်ကျါဒီးခုဘၣ်, ဘၢၣ်ခၣ်နီၤ, ကဒီးဘၣ်ဘျုးဘ့ၣ်ညါနီၤ, ကိးဘၢၣ်ခၣ်လၢမုၢ်ဆါခါတနံၤဒီးဝဲ, မ့ၢ်, မုၢ်မုၢ်မုၢ်ဝဲဒုး, ဘၢၣ်ခၣ်ဖးဒိၣ်, ဘၢၣ်ခၣ်ဖျၢၣ်ဖးဒိၣ်တံၢ်နီၤဒီးဝဲ, ဘၢၣ်ခၣ်အိၣ်, ဘၢၣ်ခၣ်ဒီးကဒီးမ့ၢ်န့ၢ်တပူၤကဲန့ၣ်, လီၤတံၢ်ကျါ, မ့ၢ်န့ၢ်တပူၤန့ၣ်, ဃးဃ့ခုဘၣ်, တပူၤဒ်တအီၣ်, တပူၤန့ၣ်တအီၣ်မုၢ်မုၢ်, မုၢ်မုၢ်, မ့ၢ်, လီၤဒိၣ်ယၤ, ဝဲ, အိ လီၤတံၢ်ကျါခုမး, လီၤတံၢ်ကျါခုဘၣ်ဧၢ, လၢမုၢ်နၤသ့မုၢ်ကဲဒီးဝဲ, မုၢ်မးဒီပုၢ်ဒီဝဲၢ်မုၢ်နၤ, မုၢ်နၤမုၢ်လီၤကတၢၢ်တၢ်ခုၣ်ယုၢ်ကျါ အထံကျါယဲတၢ်ခုၣ်တံၢ်, ကဒီးလဲၤလဲၤ, ပၢ်ဧၢ, ထံဆါဒီးဖးန့ၣ်လီၤ, မုၢ်မးဒီပုၢ်ဒီဝဲၢ် ဃုအီၣ်ဃုအီဘၣ်တကိးဒၣ်လၢမုၢ်ဟါနီၤအံၤ, မုၢ်မးနီၤ, လၢထွံၣ်ဖိအံၤ, အထီၣ်တၢ်ကပၤမ့ၢ်န့ၢ်ဘၣ်လိၣ်လိၣ်န့ၣ် ကိးပသူတထံၣ်န့ၣ်, ကဒီးဘၣ်တံၢ်, ဘၣ်အါဒၣ်, ကဒီးလဲၤလဲၤ, တၢ်တိၢ်နီၣ်လၢတဒၢပှၤကညီဖိက့နီၤ, ကဒီးဒီးဒိၣ်, ဘၢၣ်ခၣ်, ကဒီးအိၣ်လၢဘ့ၣ်ဆံခံဆံညါဒီးခုဘၣ်ဧၢ, ဒီးသ့ၣ်သ့ၣ်, ဘၢၣ်ခၣ်သ့ၣ်ဖးန့ၣ်လီၤ, လီၤတံၢ်တဟါညါအီၣ်ဘၣ်ဒီးဟီ, နီၢ်ခုနီၢ်ခု နက့ၤစူးလီၤဒ့ၣ်ကန့ၣ် ဆွံလီၤတၢ်ပူၤပူၤန့ၣ်တပၤတဲ, နကဲပှၤဝဲၢ်ကိးနစူးလီၤဒ့ၣ်ကန့ၣ်ဘျီဒ့ၣ်စံးဝဲ, တပှၤဝဲၢ်ကိးအီထံခိၣ်ထံချီခုဘၣ်, ထံခိၣ်ထံချီကလဲၤလဲၤလီၤဝဲန့ၣ်, ပှၤဝဲၢ်ကိးနၤဒီးယၤလီၤနီၢ်ခု, ဝဲလဲၤထီၣ်ဘၣ်တကိးဒီးလၢထးနီၤတဝဲနီၤ, အန့ၣ်ပထၢနကွၢ်, မ့ၢ်တပူၤညါနီၤ, ဖးန့ၣ်လီၤနီၤ ဖးန့ၣ်, ကဲပလဲၤဝဲဘၣ်တကိးဒီးလၢထးနီၤတဝဲနီၤ, မ့ၢ်ကဲဒၣ်ဝဲခါခါဒုးနီၢ်ခုပာ်ဖျးကဒီးလံနီၤ, ကဒီး ဖျးကဒီးနီၤ, အဝဲဒၣ်ပှၤကဘၣ် ဒီပုၢ်ဝဲၢ်ကွၢ်ဘၣ်တကိး, ဆံးဆးညါလံ ဖျိလၢဘိအံၤ ပာ်လီၤက့ၤအီၤန့ၣ် ပာ်လီၤနီၤဆံး အအိၣ်ဝဲဒၣ်ထံမူထီၣ်ဝဲနီၤ, ညါလံဖျိ, ညါလံဖျိလၢထံဖိကျိ, ကွၢ်ကဒီးယဲဒီပုၢ်ဒီဝဲၢ်, ဃုဝဲဒၣ်လၢမုၢ်ဟါယဲမုၢ်မးနီၤ, ဃုဘၣ်တကိးဘိဘိနီၤ ဒီပုၢ်ဒီဝဲၢ်, ကမၤတပူၤဝဲပှဲၤလီၤ, မုၢ်လီၤကတၢၢ်တၢ်, ကမၤကဒီးတပူၤဝဲပှဲၤလီၤ, နီၢ်ခုကၠိပယဲဒုး, ဃုအီၤဒီး, ဃုအီၣ်ဂီၤလၢဘျဲးဘျဲးလီၤ နီၢ်ခုဃုဒၣ်မုၢ်, ဘျဲးဘျဲးလီၤ လဲၤလၢကဘၣ်, လဲၤလံနီၤ, မ့ၢ်လီၤတ့ၢ်ကျး, မ့ၢ်, ပကလါလဲၤသ့ၣ်မကီးညါလံဘၣ်, ညါလံအီၤကဘၣ်, ဘၣ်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 , ညါလံဘိဘၣ်ဒီးတဝါလီၤဘၣ်, ကဒီးဖးန့ၣ်, ဝါ, လီၤတံၢ်ကျးဒီပုၢ်ဒီဝဲၢ်အံၤနီၤ, ကဒီးကဒီးကဒီး, ကဒီး, နၢနၢဒီး, လီၤတံၢ်ကျး, ဒီးအိၣ်ဒီး, ဒီးသူဒီးသူ, ဝါ, ထံဆးခုခုပၢ်ဧၢ, အိၣ်ဒီးနီၤဆံးလၢအိၣ်ဒၣ်ဝဲနီၤ, မ့ၢ်နီၢ်ဆံးလၢအိၣ်ဂီၢ်ဒိၣ်ထီၣ်ဒၣ်ဝဲ, န့ၣ်န့ၣ်န့ၣ်, အိၣ်, မ့ၢ်, အိၣ်ဒံးအခုခုပၢ်, အိၣ်ဒံး, အိၣ်ဘၣ်န့ၣ်လၢ, ထံမုၢ်ကီးတပူၤညါလၢကပၤန့ၣ် တၢ်မ့ၢ်လၢယဘျၢသ့ဘၣ်, ကဲတမ့ၢ်ဖျးလီၤသ့ဘၣ်, ထီၣ်ဘၣ်ထီၣ်လီၤလၢထးနီၤ, မ့ၢ်, ကဲဒီပုၢ်ဝဲၢ် ဖီန့ၣ်ဒ့ဘျုးဘ့လံနီၤ ခုမုၢ်ဟဲထီၣ်တန့ၣ်ဒ်ပကွၢ်ဒၣ်ဘ့ၣ်န့ၣ်, ဒ့ဒံးလီၤခုဘၣ်, န့ၣ်န့ၣ် အိၣ်သ့ခံဒဲး ဒ့ဖံးနါဘ့ၣ်န့ၣ် ဖီန့ၣ်ဒ့ အထံၣ်ဒၣ်ဝဲ, မ့ၢ်ဖိဂၤမ့ၢ်ထံၣ်ကဲန့ၣ်, နကၠီအံၤဒ့ပူၤမ့ၢ်ဧါ, နကၠီအံၤဒ့ပူၤအဂီၢ်လံန့ၣ်, ဒ့ဒီးဒ့မးဒ့ထီၣ်ကလီ, မ့ၢ်ကိးထွံၣ်ဖိမီၤဒၣ်အံၤ လဲၤကွၢ်န့ၣ်အီၤ, အကဲတၢ်ပူၤဒီး, လ့ပူၤ, လ့ပူၤ, လ့ပူၤဒီးမၤအီၣ်သ့, မၤအီၣ်သ့ဘၣ်, မ့မ့ၢ်လၢကဲဟီၣ်ခိၣ်ပူၤဟ့ဒီးခူအီၤ, လ့ပူၤမးကဲချံးဘၣ် ကယဲၢ်တဘၣ်, မီၤခံခူဝဲလဲၣ်လၢပှ့ၤ, ဒီပုၢ်ဒီဝဲၢ် ဒ့မုၢ်ဒ်လီၤအံၤခုဘၣ်, ဒ့ဖံးနၤဒီး, လၢဒ့ဖံးနၤနီၤ, ဒ့ဖံးနၤနညီအီၣ်ဝဲဒၣ်ကီး, ပကညီအီၣ်ပူၤအီၤ, နကွၢ်ဟးတဲဒၣ်န့ၣ်, နကွၢ် အခိၣ်သၣ်ဃံဒိၣ်ပျံၤနီၤ ဒီပုၢ်ဝဲၢ် ဒ့ဖံးနၤ, ဝံၣ်မးဒီးဝဲဒၣ်, မ့ၢ်ဧါ, ကဲဝံၣ်မးနီၤ, နကါဃ့အဝဲနဖီဝဲဒီးဃၢမံၤဘိန့ၣ်, တဲမံၤဘိဒိၣ်လၢၤဒီးကဘၣ်နီၤ, အိၣ်ဘၣ်ဒီး, လၢမ့ၢ်အိၣ်န့ၣ်မး, ဒ့ဖံးနၤဒီး တံၢ်ကျးဒီပုၢ်ဒီဝဲၢ်ဧၢ, ပအီၣ်ဃာ်ဘၣ်တကိးဒၣ်လၢမုၢ်ဟါဒီးမုၢ်ကတၢၢ်, မုၢ်မး, ဘၣ်လၢထီၣ်မ့ၢ်ချ့, ဘၣ်ဟးမ့ၢ်ချ့, ဘၣ်ဟးမ့ၢ်ချ့နီၤ, ယဖီၣ်ဘၢခါ, လီၤဖီၣ်ဘၢခါဒီးကဒီးဘၣ်, အိၣ်အါယဘၣ်ယၤ, မုၢ်ကီးယဖီၣ်, ချုးဘၣ်ဘျုးဘ့ၣ်ညါကဲ, ကဲဒ့ဖံးနၤမ့ၢ်, ဒ့ထီၣ်ကလီ, ဒ့ထီၣ်ကလီ, မုၢ်ကီးယဖီၣ်အဝဲဒၣ်န့ၣ်ဘၣ်နီၤ ကဲဒ့ဘီခီၣ်လၢဘျ့, မ့ၢ်မ့ၢ်ခုဘၣ်မ့ၢ်, ယဖီၣ်ယစုအါကလဲာ်လံ, ဒ့ပူၤဒိၣ်အိၣ်ဒီး ဒီပုၢ်ဝဲၢ်န့ၣ်ဘျုးဘ့ၣ်, ညါပကမၤတူနီၤ, မုၢ်ကီးနတဲထံၣ်အီၤဒ့ဘ့ၣ်နတဲ, လဲၤမုၢ်ကီးယဖျးလိာ်ဒီးကဒီးဒီပုၢ်ဝဲၢ်, န့ၣ်ဘ့ၣ်ခံဘ့ၣ်, လၢဘၢခူဘၢခါ, ဝါ, လီၤတံၢ်လီၤတံၢ်ခုခုဘၣ်, တံၢ်တံၢ်ပြီကဒီးနီၢ်ခုမုၢ်ကဲဒီးဖိကၠိယၤနီတဘျီလဲၣ်, ထွံၣ်ဖိမီၤဒၣ်, ကိးယၤသီယနၢ်ဟူ, မီၤဒၣ်ပူၤ, ကိးယၤသီယနၢ်ဟူ, ဘၣ်လၢလၢထံဒ့, မ့ၢ်ဘၣ်ယဆိကမိၣ်လၢအတိဂုာ်အမီၤ အမီၤဝဲဒၣ်တထံၣ်န့ၣ်, လီၤဝဲဒၣ်ထံၣ်ဒၣ်, သုကွၢ်ဖျါဘၣ်န့ၣ်, ကွၢ်ဖျါဘၣ်, ကွၢ်ဖျါမး ကြၢးတဂ့ၤလ့ပူၤန့ၣ်, လ့ပူၤန့ၣ်ဂုာ်မုၢ် တၢ်ပူၤထီၣ်နီၢ်ကီၢ်ဆၣ်, လီၤတမၤဃု လ့ပူၤထီၣ်, မ့ၢ်, ဂီၤကီၢ်သၣ်ဟံးတကြီ, အဂီၤဘူၣ်ဧါ, မ့ၢ်ဂီၤကြီန့ၣ်မ့ၢ်ဂီၤ, မ့ၢ်ဂီၤ, မ့ၢ်ဂီၤတဂီၤကြီဂၤဒီးဂီၤဘူၣ်ဧါ, ဂီၤဘူၣ်တကဲဘၣ်, ဘၣ်ဃးအမီၤန့ၣ်ဘၣ်ခိးယၤ, OK နီၤ, ဒီပုၢ်ဝဲၢ်, ပထီၣ်ဘၣ်တကိးဒီးလၢထးနီၤ, မ့ၢ်, ဒ့တပူၤကဒီတပူၤနီၤ ဒီပုၢ်ဝဲၢ်, ဆိကမိၣ်ကမၤကဒီတပူၤယဲၢ်ထါညါ, ဖီဘၣ်တကိး, ကန့ၢ်ဘၣ်တသ့ၣ်ညါမၤကဒီတဘၣ်ခါ, မ့ၢ် မ့ၢ်လၢဒ့ဒ်ဆိကမိၣ်ကန့ၢ်တပူၤ, မ့ၢ်, ကဒီဖးဒိၣ် ကဒီဖးဒိၣ်, ကဒီဖးဒိၣ်ကဘၣ်, ဖးဒိၣ်ညါ အဒိကယီကယီ, ဘၣ်ဝါလီၤကဒီလၢ, ဒ့တဘ့ၣ်န့ၣ်, ဒ့ဘီခီ ဒ့ဘီခီ, ဝါလီၤဃုဒ်နီၤ, ဒ့ဘီခီနီၤ ဒီပုၢ်ဝဲၢ်, ဘၣ်လၢဃုမ့ၢ်ဒ့ဘီခီ, ထံၣ်တၢ်နီတမံၤမ့ၢ်ခုဘၣ်, ဖးဒိၣ်န့ၣ်, ဒ့ဂီၢ်ဒိၣ် ဒ့ဂီၢ်ဒိၣ် ဒီပုၢ်ဝဲၢ်, တံၢ်ကျး, ဂီၢ်ဒိၣ်ပျံၤနီၤ ဒီပုၢ်ဝဲၢ်, ဝံၤလီၤဝဲဒီး, ဝံၤဖးန့ၣ်, ဝံသိဆၢဘဲ, ဒ့ဘီခီတဘ့ၣ်ဒီး, ဆၢနကုၢ်ဆၢနဖိ, ဘၣ်ကဒီးပှဲၤဘ့ၣ်လီၤ, ဒီးဘ့ၣ်, ဒ့ဘီခီညိဘ့ၣ်, အဂီၢ်ဆံး, အဂီၢ်ဆံးသ့ၣ်အဝံၤဃုဘၣ်, ဝံၤအီၣ်ဝံၤသိဆၢဘဲလီၤ, ဒ်ကျး, ဒ်ကျးနီၤ, ပကမ့ၢ်ဒ့ၣ်တပူၤ န့ၣ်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 , န့ၣ်လီၤ, တၢ်ကျးလူၤဒ့ၣ်လဲၣ်ကိၢ်နၤတဝဲ, တၢ်မုာ်ဘၣ်တပူၤ, ထံၣ်ဖိအနီၢ်ကံၣ်ဒ့ၣ်လၢ, ဒီးဘၣ်တဘ့ၣ်လီၤတဝဲ, ဘၣ်တဘ့ၣ်လီၤ, ဘၣ်တဘ့ၣ်လီၤ ဘၣ်ဒီးဒ့ၣ်ဘီခီတဘ့ၣ်လီၤတံၢ်လံနီၤ, ထီၣ်ဘၣ်တကိးလီၤလၢထး, မ့ၢ်, ဒီးတဘ့ၣ်အိၣ်တၢ်ပူၤနၤ, ထံၣ်ထီၣ်ဘၣ်သ့ဒီးဘ့ၣ် အဂီၢ်ဒိၣ်အကဘၣ်, အဂီၢ်ဒိၣ်ယၤ, အိၣ်လၢလီၤ, မ့ၢ်ဧါ, အိၣ်လၢလဲၤကိးပူၤန့ၣ်, ဖျးလၢတၢ်လိၣ်န့ၣ်နီၤ, မ့ၢ်, ဖျး, ပြံဝဲကဘၣ်, ဖျး, မ့ၢ်အီၣ်မ့ၢ်သ့န့ၣ်ဘၣ်လီၤ, မ့မ့ၢ်အပြံကလၢာ်ဒီးပကပျၢ်လီၤက့ၤယၤ, ကွၢ်ပယၤကွၢ်ယဘၣ်ဝဲမ့ၢ်လၢ, တၢ်ဒိၣ်ကီးမးတမ့ၢ်အံၤဖျါလံ, ကဒီးဝဲတမ့ၢ်တလၢက့ၤ, ပတံကျါဒီးသုကပၤ, ဘၣ်လၢ, ဒ့ၣ်ပူၤဝဲ, ဒ့ၣ်ပူၤဒ့ၣ်ကံၣ်ဟီၣ်လဲၣ်, ဒ့ၣ်ညိဘ့ၣ်, ဒ့ၣ်ဘီခီ, ဒ့ၣ်ပူၤဒ့ၣ်ပူၤ, အပှဲၤဘၣ်သ့လီၤ ပဒ့ၣ်မ့ၢ်ပှဲၤဘၣ်လဲၣ်သုဘၣ်, မ့မ့ၢ်ဒ့ၣ်, မ့မ့ၢ်ဒ့ၣ်လံ, လီၤသုဘၣ်, ဝါ, အဂီၢ်ဒိၣ်နီၤ ဒီပုၢ်ဝဲၢ် ကဒီဘ့ၣ်နီၤ, တံကျါလီၤ, အတၢ်ဘ့ၣ်န့ၣ်ကဲဆွဲၣ်အီၤ, ဆွဲၣ်ဆွဲၣ်, လီၤတဲအီၤ, လီၤတံကျါဒီးသုဘၣ်, ဝါဝါဝါ, တံကျါလီၤ, သုအီၣ်တၢ်မုၢ်ဟါမုၢ်မး ဒီပုၢ်ဝဲၢ် သုအီၣ်ဘၣ်တကိး, တၢ်ခုယုၢ်လီၤ, တၢ်ခုယုၢ်လီၤ, အိၣ်ဒံးသုဘၣ်, မ့ၢ်, ကဲ ဒီပုၢ်ဝဲၢ်, ခံဘ့ၣ်တဘ့ၣ်နီၤ, မ့ၢ်တဘ့ၣ်ဘ့ၣ်ခံဘ့ၣ်တဆိကမိၣ်ကၠီယဒ့ၣ်ပူၤဒီး, ယထံၣ်လီၤဘၣ်လၢကဒီကျါမုၢ်ကီးတဘ့ၣ်, အ့ၣ်လၢ, ပာ်ကဒီဘ့ၣ်န့ၣ်ဘ့ၣ်ခံဘ့ၣ်, ဖဲဒၣ်ယဒ့ၣ်ပူၤ, အိၣ်လၢထၢၣ်ပူၤ ယကဘံအီၤဒီးကိၣ်ဒီး, နဃုမိၢ်, မ့ၢ်ဒ့ၣ်တဘ့ၣ်ခံဘ့ၣ်န့ၣ်နီၤ, ဖုကျါလူၤအံၤဒ့ၣ်အဲၣ်ဒၣ်, မ့ၢ်ကွဲးဘၣ်မၤသး, ဒ့ၣ်ဒုးလီၤကဘၣ်, ဒ့ၣ်တဘ့ၣ်, ဖဲလဲၣ်, ဟံၣ်ယၤအံၤတၢ်မံခိၣ်န့ၣ်, အံၤဒ့ၣ်, ဆိကမိၣ်သးလၢသ့လၢ, ဒ့ၣ်ဒုးလီၤအံၤ, ဟါ, န့ၣ်ဖံးနၢ်လၢပျၢၤတဘ့ၣ်, ခုဘၣ်ဧၢ, န့ၣ်ဘျုးနံၣ်လံဒ့ၣ်တဘ့ၣ်ဘၣ်ဒီးကွၢ်, မ့ၢ်လံ, ဆဲးကဝါ, လီၤတံၢ်ကျါ, တဆဲးကဝါခုဘၣ်အိၣ် 1 ကံလိညါဒ့ၣ်ဘ့ၣ်, မ့ၢ်ဒီး, ဒ့ၣ်ဖံးနၢ်ဘ့ၣ်ဖးန့ၣ်, န့ၢ်ဘၣ်န့ၣ်န့ၣ်, စဲးပြဲးပူၤလဲၣ်နၤ, ဖးန့ၣ်နီၤ, ယဲၢ်, တဆဲးကဝါ, အကြီစဲးပြဲးပူၤဘၣ်ပျၢ်လီၤ, ကြီဘၣ်, နဆူလီၤနီၢ်ပၢ်တၢ်ပူၤပူၤ, စဲးပြဲးပူၤကြီဝဲလဲၣ်နီၤ, ကြီဘၣ်တဲ န့ၣ်, အီၣ်ဒီးနီၢ်ပၢ်န့ၣ်, ဆူလီၤဆိတၢ်နီၢ်ဆံးကျါန့ၣ် နီၢ်ခုတဂၤ, ဒ့ၣ်ကစံၣ်အီၤနီၤ အိၣ်တၢ်ပူၤပူၤလၢ, ဒ့ၣ်ဖံးနၢ်လဲၤလဲၤလၢတၢ်ကျါ, ဒ့ၣ်ဖံးနၢ်ပၢ်ဒ့ၣ်ထီၣ်ကလီပၢ်, ဒ့ၣ်ဘီခီတပၢ်, ယဖီန့ၢ်ဒ့ၣ်ဘီခီဖိလဲၤလဲၤဒီး, လၢဒ့ၣ်ဖံးနၢ်မုာ်မးနီၤပှၤနီၤ, ပှၤမုာ်ကတၢၢ်, ကွၢ်တၢ်တဘ့ၣ်နီၤ, တဘ့ၣ်ဆူလီၤတၢ်ပူၤပူၤန့ၣ်ဘၣ်ကဘၣ်ဆိကမိၣ်, ကြီယၤပကွၢ်, ခိၣ်သၣ်ဃံဘျၢကြီဝဲလဲၣ်ဆိကမိၣ်, ဒ့ၣ်ဘ့ၣ်ဒီးတဆဲးကီး, အန့ၢ်ဘၣ်နီၤခုဧၢ, ခုဧၢ အန့ၢ်ဘၣ်မိၢ်ဒီး, ခုအခိၣ်တဘှံးလၢဒီး, တဘှံးဒီးတဘှံးဘၣ်ကဲမၤအီၤဒီး, ခု, ခုကဒီဖးဒိၣ်ကံလံ, အံၤခုဘၣ်န့ၢ်ဘၣ်အံၤတဲနၤ, မ့ၢ်, မ့ၢ်ဧါ, ဒ့ၣ်ဘ့ၣ်ပြံဘၣ်နီၤ, ထံဒ့ၣ်ဘ့ၣ်န့ၣ်ကွၢ်, ယဲက့ၤလီၤ, ယဲက့ၤလီၤဟံးန့ၢ်တၢ်ပူၤထံ, လဲၤတဘၣ်န့ၣ်ကဒီဒ့ၣ်ခံဘ့ၣ်နီၤ, ကဒီကဒီကံ, ကဒီ, ဝါ, လီၤတံၢ်ကျါ, ဒီပုၢ်ဒီဝဲၢ်ဧၢ ဃုအီၣ်ဃုအီလၢမုၢ်နၤ အီၣ်ဘၣ်ဒီးကဒီယံၤတဒ့ၣ်ယံၤနီၤ, ဒ့ၣ်ဒုးအီၣ်ဘၣ်စိယံၤလီၤနီၤကဘၣ်နီၤ, ဒ့ၣ်ထီၣ်ကလီ ဒ့ၣ်ဖံးနၢ် ဒ့ၣ်ဘီခီ, မ့ၢ်ကဘၣ်, ဒ့ၣ်တၢ်ဂၢၢ်, ဒ့ၣ်တၢ်ဂၢၢ်လီၤတံၢ်ကျါ, တံၢ်ကျါဒီပုၢ်ဝဲၢ် ဃုအီၣ်မုာ်မးလၢမုၢ်နၤ, ဃုအီၣ်မုာ်တပှၢ်လီၤ, တၢ်မ့ၢ်ဆူၣ်ဖိလၢ ဘၣ်လၢဟဲကံၣ်လၢမဲာ်ညါဒီးဟဲကံၣ်ဘၣ်တၢ်အဝဲ, အလူၤအံၣ်ဒ့ၣ်, အလူၤအံၣ်ဒ့ၣ်ကတၢၢ်တၢၢ်ဒ်အီၤနဒ့ၣ်ညိဝံၤလဲၣ်ဒီး, တၢ်မုာ်န့ၣ်လီၤ, တၢ်ဘၣ်ဒိတၢ်ဆူၣ်လၢ, အလူၤအံၣ်ဒ့ၣ်လၢလူၤဒ်အီၤ, ကဲပထီၣ်ဘၣ်တကိးဒီးတၢ်တဘျီနီၤ, ယဲ အီၣ်ဒီးနဒ့ၣ်ခိၣ်ဒ့ၣ် ယဖီဒ့ၣ်ဘီခီဖိန့ၣ် မ့ၢ်ဧါ, ယဖီမုၢ်သံ, နဖီဒ့ဘီခီလဲၤကိးလီၤနီၤ, လဲၤကိးဝဲ, ဖီမုၢ်သံဒီးပှၤတလၢ, ဒ့ဖီနံၤလၢဒ့ဘီခီပူၤ, အလိၤဒ့ဘီခီဒ့တၢ်ဂၢၢ် လၢဒိၣ်ဒိၣ်လီၤ, မုၢ်ပျံၤဒီပုၢ်ဒီဝဲၢ် ဖီဘၣ်တကိးဒ့မုၢ်မး, ဒ့နၢ်ဘ့ၣ်ဆွံလီၤကြီကလဲၣ်နီၤ, ဆွံလီၤဘၣ်ဒ့လၢစးဘ့ၣ်ယဘၣ်, ကၠီအံၤတၢ်ပူၤထဲမး, ဒ့ဖံးနါက့ၤဒ့တၢ်ဂၢၢ်အံၤ, အီ ဒ့လၢကဒီကျါ, လိၣ်ဘၣ်, မ့ၢ်ဝဲက့ၤ, မ့ၢ်မုၢ်တက့ၢ်, တၢ်ခါပကမၤပှဲၤတၢ်ပူၤ, တၢ်ပူၤဟးကိးမဆိကိးမစီဘၣ်ဒူၣ်ဖဲ, မုၢ်ဟါတၢ်ခံ, ဖီဘၣ်တကိးဒီးလၢညါနီၤဒီပုၢ်ဝဲၢ် ဝံၤဝံၤလီၤ, တၢ်ထံၣ်မဲာ်မုၢ်ဒီး, ကွၢ်ပှၤကျါယဲ အလူၤအီၣ်ဒ့, လူၤအီၣ်ဒ့, အတၢ်မုာ်ဒ်အီၤ, ဒ့ဘီခီ, ဖီဒီးကဘၣ်, ဒ့ဘီခီဒ့တၢ်ဂၢၢ်အဝံၣ်, တၢ်ကျါအံၤ ဖီဒီးကဘၣ်, ယထံၣ်ဒ့စံၣ်ယဲ ယအဲၣ်ဒိးဖီယဲ, ဝါ, လီၤတံၢ်ကျါ နီၢ်ကဘၣ်, ဒိၣ်စံၣ်, အံၤမ့ၢ်ဒီးကဒီဖးဒိၣ်စံၣ်တဘ့ၣ်, ယကဒီဖးဒိၣ်, ကဘၣ်, ဖီဒ့မုၢ်မးဒီပုၢ်ဝဲၢ်, စံၣ်တဲသိးဘၣ်ဒီး, မ့ၢ်, ဒ့မ့ၢ်ပှဲၤဘၣ်လဲၣ်, ယဲ နကွၢ်ပှၤအံၤ, ဒ့ဖးဒိၣ်ဒ့မဒုလီၤကဘၣ်, ထွံၣ်ဖိလူၤဝဲဒၣ်, လီၤတံၢ်ကျါဒီး, ဖးဒိၣ်ကါအံၤနီၤဒီပုၢ်ဝဲၢ်, ပထွံၣ်ဖိလူၤဝဲဒၣ်ထံၣ်က့ၤ ထွံၣ်ဖိဒ်ပျံၤလၢက့ၤဘၣ်ဒ့ထွံၣ်ဖိ, ဒ့ထွံၣ်ဖိအါဒီး, ဒ့ဒ်လီၤကဘၣ်, ဝါ, တၢ်လီၢ်အံၤန့ၣ်ဒ့ဘီခီဖးဒိၣ်သၢဘ့ၣ်, လီၤတံၢ်ကျါ လီၤတံၢ်ကျါ, တံၢ်ကျါနီၤ, ဘၢဘၢနီၤ, ဘၢမုၢ်မးဒီပုၢ်ဝဲၢ်, ဖီဘၣ်တကိးဒ့ဘၢဘၢနီၤ, မုၢ်ကတၢၢ် မ့ၢ်ဧါကဘၣ်, ဒ့ဒ်လီၤ, ဒ့ဘီခီယဲဒၣ်, အိၣ်လီၤ, ဝါ, အိၣ်လၢလၢဖီလာ်နီၤ, ထံဆးလီၤတံၢ်ကျါ, တိၢ်နီၣ်, ဒ့ဘီခီဒိၣ်ဒီးနီၤ တဲတၢ်လီၤ, အူမူပှၢ်နီၤ ဒ့ဘီခီ, မ့ၢ်မီၢ်အံၤဒုးမူပှၢ်ဒီးဝဲ, အူ, လီၤတံၢ်ကျါ, ဒီပုၢ်ဒီဝဲၢ်ဧၢ, မုၢ်မး, မုၢ်မး, ဖုသူန့ၣ်ဖးလီၤလၢ တၢ်တိၢ်နီၣ်ကွၢ်န့ၣ် ဒ့ပူၤဒံး, အူ, လီၤတံၢ်ကျါ, နဲနဂီၢ်ဒိၣ်ဒီးနမၤဒ့ပူၤဆံးဒီးလဲၣ်, ဝါ, ဒ့ဖံးနၤ, ဘှါမးဒ့ကျါ ဘှါ တလီၤဂာ်ဒ့ဘီခီဘၣ်, နီၤ, ပှၤတတဲဃုာ်လၢၤ, ဘၣ်နဖီဒ့ဖံးနၤ ယဖိခွါလီၤကဲညီခုၣ်ဘၢခုၣ်ဘၢလီၤနီၤ, ဖျးမူကိးန့ၣ်, ဝါ, တခူတခါလဲၤလဲၤမူကဘၣ်, မ့ၢ်ဧါ, ယန့ၢ်ဒ့ခံဘ့ၣ်, ယဲယဟးဖီဒ့ဘီခီလဲၤလဲၤ, ဒ့ဘီခီဖိ ပှၤတဂၤဘၣ်တၢ်စု, ဒ့ဘီခီ, ဒ့ဘီခီနီၤ, ဖးဒိၣ်တံၢ်ဒီးလီၤတံၢ်ကျါ ဖိခွါအံၤ အန့ၣ်ဒ့ပူၤကုာ်လံက့နီၤ, ဝါ, လီၤတံၢ်ကျါလီၤ, မ့ၢ်လၢခိၣ်ခိၣ်ကဲဘၣ်ဘၣ်ခါ, အိၣ်ဒီးဘၣ်ခါ, ဘၣ်ဘၣ်ခါဒီးဒူၣ်မး, ကဒီကဒီကဒီပၢ်လံဒီပုၢ်ဒီဝဲၢ်, ကဒီနၢၤနၢၤဒီးကဘၣ်, ဒီပုၢ်ဒီဝဲၢ်အံၤကဒီ, အိၣ်, ထံဆါဒီးကဘၣ်, ထံဆါ, ယဲဒၣ်မုၢ်ဟါဒီးမုၢ်မးဒီပုၢ်ဝဲၢ် ဘၢခါန့ၣ်, လၢနမ့ၢ်ဟးဃုမုၢ်ဆါခါနီၤ, ဘၢခါန့ၣ်အါဘၣ်, ဘၢခါန့ၣ်အါဘၣ်ဒီးဝဲ, န့ၣ်အါလၢကဒီး မ့မ့ၢ်ဒ့ဒုးနၢၤနၢၤဒီးဝဲ တၢ်တဟါညါ, မ့ၢ်ဆါခါနဃုအီၣ်ဒ့ၣ်တဘါအံၤဘၣ်နီၤ. မ့ၢ်ဆါခါဃုအီၣ်ဒ့ၣ်ဘါဘၣ်. တသွါနီၤ ဘၣ်လီၤ. မ့ၢ်. အိၣ်ဒီးဒူၣ်နီၤ. မ့ၢ်. ပျဲထဲသွါ သွါဘၣ်ကျးနကဲဝဲဒ့ၣ်ပျၢ်လီၤ. မ့ၢ်မး ဒီပုၢ်ဝဲၢ်, အက့ၤကျး က့ၤဆါလီၤဖုပှၢ်. ဒ့ၣ်ဒုးလီၤနီၢ်ခုဘၣ်. ဒ့ၣ်ဖံးနီၤ. တၢ်ခီညါဒ့ၣ်တၢ်ဂၢၢ်န့ၣ်တၢ်အါနီၤ, လိၣ်တၢ်တဂၢၢ်လၢၤဘၣ်နီၤ. တၢ်မ့ၢ်ယူၤထီၣ် ခိၣ်မ့ၢ်ဘၣ်တိၢ်တသ့ မ့ၢ်ယူၤထီၣ်သီၣ်ဟုၣ်လီၤထုး. ဒ့ၣ်ဘီခီဂီၢ်ဆံးအီၤ, ဂီၢ်ဆံးသ့ဝံၤ ခုခုပၢ်. ဒ့ကျးလီၤ. အဘျ့ဒီး, မ့ၢ်, ထီၣ်ကွၢ်ဒီးတစဲးဖိနီၤ, မ့ၢ်, တၢ်ပူၤကပှဲၤယဲလီၤဒီး, မ့ၢ်, ဒ့ၣ်ဘီခီလဲၤလဲၤ. အဝံၤအခုဘၣ်, ဒ့ၣ်ဘီခီဒီး, အန့ၣ်, ပကဒီးလၢပကဒီးနီၤ, ယံာ်ကံဟီလံ, အံၤ ညၣ်ကံကံ ညၣ်ဒိၣ်တၢ်ဂ့ၤ ခုခုပၢ်, ညၣ်ဒိၣ်တၢ်ဂ့ၤ, ဒီပုၢ်ဒီး ညၣ်ဒိၣ်တၢ်ဂ့ၤ ဖးဒိၣ်တၢ်အံၤနီၤ, ညၣ်တဘူအဂီၢ်ဒိၣ်မး. ဖီၣ်ဒီးအဘျ့ဒၣ်ဒ်, အဘျ့ညါလီၤ, အပိၢ်သးဟဲအကဲညၣ်ဘိကျိစဲးနီၤ. ကဒီးန့ၢ်ထီၣ်တကုာ်လံနီၤ, လီၤတံၢ်ကျး လီၤတံၢ်ကျး, ညၣ်ဘိဘ့ၣ်သံ, ညၣ်ဘ့ၣ်သံ, ညိမးညိညၣ်တဘိ. ပဘၣ်တကိးလၢပကဒီး, ပဘၣ်လၢဘၣ်ခးမုၢ်ခုခုဘၣ်, ဝါ, မ့ၢ်မ့ၢ်မ့ၢ်, လီၤတံၢ်ကျးလီၤဒီပုၢ်ဒီး, ဘၣ်ဖဲဘ့ၣ်လီၤ, ဘၣ်မုာ်နီၤ, ဘၣ်ဘၣ်ဘၣ်, အိၣ်ဒီးသွါနီၤ သွါဘၣ်နီၤဒီပုၢ်, မ့ၢ်. ဝါ, အိၣ်ဒံး အိၣ်ဒံး, ပဆး, ထီၣ်ဘၣ်တကိးဒီး, ထီၣ်ဘၣ်တကိးဒီး ကုာ်ဖိဒီပုၢ်ဒီဝဲၢ် လီၤပက့ၤလီၤနီၤ, မ့ၢ်, ကဲဒီပုၢ်ဝဲၢ် နီၢ်ခုပၢ်ထံၣ်ဒ့ၣ်တၢ်ဂၢၢ်တဘ့ၣ်နီၤ. ဒ့ၣ်ကပှဲၤပှဲၤ, ဒ့ၣ်ဒုးကပှဲၤပှဲၤစပြဲးပူၤလီၤဒီး, ဘၣ်, ပှဲၤဘၣ်, ဘ့ၣ်တသွါဘၣ်မးကဒီး, ကပှဲၤယဲလီၤဒီပုၢ်ဝဲၢ်နီၤ, ကထီၣ်ပှဲၤလီၤနီၤ, ကထီၣ်မ့ၢ်ပှဲၤလီၤကဲလီၤနီၤ, မ့ၢ်ကဲဘၣ်, မ့ၢ်, မုာ်မး ဒီပုၢ်ဒီဝဲၢ်, ယပဟဲအိၣ်ခိးအံၤ တၢ်လီၢ်အံၤဒ့ၣ်တၢ်ဂၢၢ်နၢၤနၢၤဒီးဘၣ်, တၢ်ဝဲညါတအိၣ်လၢၤနီၤ, ဘၣ်ဒီးလီၢ်လီၢ်တၢ်တဂၢၢ်လၢၤဘၣ်ဟီ, ဒ့ၣ်ဒုးလီၤကဘၣ်, ဒ့ၣ်ဒုးလီၤ, ဒ့ၣ်ဒုးလီၤကဘၣ်, ဒ့ၣ်ဘီခီၣ်, ဖီၣ်ဆိလၢဒ့ၣ်ဘီခီၣ်န့ၣ် တဘ့ၣ်န့ၣ်အိၣ်ဖဲန့ၣ်ထံၣ်န့ၣ်နီၤ, မ့ၢ်မ့ၢ်ထံၣ်, ဖီၣ်ဆိလၢဒ့ၣ်ဘီခီၣ်ကျး ဒ့ၣ်ဘီခီၣ်ကျးမၤသးစှၤလံ, စှၤဒိကဲး ဒ့ၣ်ဘီခီၣ်ဒုး အတသွါဘၣ် ဒ့ၣ်ဘီခီၣ်ကျးတၢ်မ့ၢ်, မ့မ့ၢ်အမိၢ်ပှၢ်ဖးဒိၣ်ကျါန့ၣ် ဖီၣ်ပှဲၤချ့နီၤ, မ့ၢ်တၢ်အိၣ်ဒီးအါဘၣ်, တၢ်ဘ့ၣ်ဒ့ၣ်ဖံးနၤနီၤ, ခိၣ်ခိၣ်ဒိၣ်လီၤ, ဒ့ၣ်ဘီခီၣ်လဲၤလဲၤဒီပုၢ်ဝဲၢ်, တသွါဘၣ်ဒ့ၣ်ကျါ, ဒ့ၣ်ဘီခီၣ်တဖၣ်န့ၣ်, ဒ့ၣ်ဘီခီၣ်န့ၣ်, ဘၣ်ဒီးဘၣ်ခးနီၤ, ဘၣ်ခးဘျီဒ့ၣ်ဘီခီၣ်အါလီၤကဘၣ်, ဒ့ၣ်ဘီခီၣ်န့ၣ်န့ၣ် န့ၣ်န့ၣ်, ဒ်ကၠိပြံကဒံဒၣ်မ့ၢ်, နကတဲာ်တီပာ်နီၤ, မ့ၢ်, ဖံးနၤဝဲခိၣ်သၣ်ထံၣ်ဘၣ် ဟီၣ်ခိၣ်တူၢ်ရၣ်, အတၢ်လီၤဃာ်န့ၣ်လၢ, ဝဲလံယၤကဘၣ်, မုၢ်ပှဲၤလံ, ထံၣ်ဝဲတဲဒ်ဒီး, ဆွဲဂီၤဝဲဆါအံၤ ထံကျါလီၤဒီးဖဲ ထီၣ်ဘၣ်တကိးလီၤတစဲးဖိနီၤ, ထီၣ်ဘၣ်တစဲးဒီး ဒီပုၢ်ဝဲၢ်လီၤပဒံလီၤနီၤ, မ့ၢ်, ဝဲန့ၣ် ပတဲဘၣ်တကိးလၢမုၢ်ဝါထီၣ်နီၤ, မ့ၢ်, မ့ၢ်, တတုၤလီၤကဘၣ်, ပဖျးခံကွံနီၤ ဒီပုၢ်ဝဲၢ် ထီၣ်ဘၣ်တကိး ဘၣ်ဘၣ်ကွၢ်, ဘၣ်နီၤဘၣ်, ဘၣ်ကဘၣ်, တထံၣ်တၢ်နီတမံၤ, တထံၣ်တၢ်ပၢနီတမံၤကဘၣ်, လူၤဒ့, ဝါ, အဖးဒိၣ်ဆံၣ်ဘ့ၣ်ယၤ, လၢထံ, ဝါ, လီၤတံၢ်ကျး, ကဒီးကဒီးဒီပုၢ်ဒီဝဲၢ်, မ့ၢ်, လီၤတံၢ်ကျးလီၤဒီပုၢ်ဝဲၢ်, လီၤတံၢ်ကျးလီၤဒီပုၢ်ဝဲၢ်, ဃုအီၣ်တၢ်လၢမုၢ်ဟါမုၢ်မးနီၤ, မုၢ်မး, ဟဲညါဒီး, အိၣ်, မ့ၢ်န့ၣ် ဖးဒိၣ်ဆံၣ်ဘ့ၣ်, အိၣ်ဒံးလၢဘ့ၣ်, လၢဘ့ၣ်, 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 အိၣ်မုာ်နီၤ, အိၣ်အိၣ်, ဝါ, လီၤတံၢ်ကျးလီၤ, ဟံးဝီဒုးန့ၣ်အိၣ်ဘ့ၣ်ဆံညါဒီပုၢ်ဝဲၢ်, ကဲကဲကဲ ဆွဲဒုးပတမၤဘၣ်တဘိညါနီၤ, ကအီၣ်ကဒီးဒီးဘၣ်ခါဒီးဒ့လီၤဒီပုၢ်ဝဲၢ်, ဒ့န့ၣ်ဒီးဒုးညါဒီပုၢ်ဝဲၢ်, မ့ၢ်, တဟါညါပကမၤဒ့လၢတပူၤပှဲၤပှဲၤလီၤနီၤ, ပကမၤဒ့လၢတပူၤပှဲၤပှဲၤလီၤဒီပုၢ်ဝဲၢ်, မ့မ့ၢ်ယုၢ်တပဒီဘၣ်ဘၣ်နီၤ, မ့မ့ၢ်ယုၢ်န့ၣ် ထံဘျၢဒုးလဲၣ်, ခးတဘၣ်ဘၣ်, ယခးနီတဒု, ပခးဒၣ်ဖိသၣ်ဒုး, ပျဲခးတၢ်ကၠီမူ, ဒ့ဒုးပှဲၤထီၣ်လံဒီပုၢ်ဝဲၢ်, ပှဲၤထီၣ်ကယီကယီလၢကဖီၣ်ဒီးဒ့ခံဘ့ၣ်သၢဘ့ၣ်, မ့ၢ်, ဖီၣ်ဒီးဒ့ဖဲနါမ့ၢ်န့ၣ်လွံၢ်ဘ့ၣ်ယဲၢ်ဘ့ၣ်န့ၣ်ပှဲၤလီၤ, မ့ၢ်, လီၤကဲနီၤ ဖုမိၢ်နီၤ, မ့ၢ်, ထီၣ်ဖီၣ်ဒီးပျၢ်ဒီးနီၤ, မ့ၢ်, ကဲ ဒီပုၢ်ဒီဝဲၢ်ဖဲညါဒီး တၢ်ပူၤပှဲၤဒ့နီၤ, ကွၢ်ဒ့ဘီခီၣ်ဒုးဖးန့ၣ်လီၤတၢ်နီၤ ဖုမိၢ်, ကၢထူၣ်ခွါဟး, လူၤဒ့, မ့ၢ်ဒ့ဘီခီၣ်ဖိလဲၤလဲၤပဒိၣ် ပဘၣ်ထံၣ်န့ၣ်, ယပာ် န့ၣ်မ့ၢ်ခီဒုး, မ့မ့ၢ်န့ၣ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 ်, ဒီးဒူၣ်ဒီး, နဝဲတၢ်ပူၤပှဲၤလံနီၤ, မး အပှဲၤတဲတဲဒီး, ဒီပုၢ်ဒီဝဲၢ်နီၤ, ကတၢ်ပူၤအံၤ, ပှဲၤတဲတဲလီၤဝဲ, လီၤတံၢ်ကျး, ပှဲၤလံဒီပုၢ်ဝဲၢ်ဘၣ်န့ၣ် တပူၤ ဒ့တပူၤမုာ်မုာ်ဒီးဝဲ, ပှဲၤတဲတဲလီၤပန့ၣ်ဒ့, ဝဲတၢ်တၢ်တၢ် ပကတိၤလီၤသးတမုၢ်လီၤကဒီး, မ့ၢ်, ပကွၢ်ဘၣ်တကိးဝဲတၢ်တဘီ, ဖးကဒီးမူကိးန့ၣ်ကဘၣ်, ကဒီးဒုးပှဲၤဘၣ်တပှဲၤ, ပှဲၤဘၣ်သ့ၣ်, ဘၣ်တအီၣ်, ပတူၢ်န့ၣ်တပူၤယဲၢ်ဖးန့ၣ်လီၤ, တၢ်ဂီၢ်ဖးဒိၣ်မၤတၢ်ပူၤတပူၤန့ၣ် ဆ့မ့ၢ်န့ၢ်နၤကဘၣ်, နၢ်ခု, နၢ်ခုန့ၣ်တကၢၢ်, ဒီးဖးဒိၣ်ကံ နီၤ, ဒ်ဘီခီဖးဒိၣ်လဲၣ်လဲၣ်, ယဲၢ်ထီၣ်လၢ, အအိၣ်လၢထံလံ, ဒ်ဘီခီလီၤ, ဒီးလဲၣ်လဲၣ်, အူကဒီးကဒီး, နၢ်ခုဘၣ် ပတူၢ်န့ၣ်တပူၤယဲၢ် ဖိခွါန့ၣ် ဘူးကန့ၣ်တပူၤယဲၢ်ဟီ, လၢ, မီၤကၠီဂၤမး, ယဖိခွါမီၤကၠီဂၤမး, န့ၣ်ဖးအါ, န့ၣ်ဖးအါ, တံၢ်ကျး, ဘၣ်ဒီပုၢ်ဝဲၢ်, ဒ့ဘ့ၣ်ဖးဒိၣ်, ဒ့ဘီခီတၢ်ပူၤပှဲၤန့ၣ် ကွၢ်ယဲၢ်ဒီဒူၣ်ဒီပုၢ်ဝဲၢ်, ဒ့လဲၣ်လဲၣ်နီၤ, အံၤမီၢ်မီၢ်အံၤမီၢ်မီၢ်အံၤဒုး ဖီၣ်တကဲဘၣ်, တမ့ၢ်ဒၣ်ယဖီၣ်ကဲနီၤယဲဒၣ်, ဖီၣ်ဒ့မုၢ်, ဖီၣ်ဒ့မုၢ်မးဒီးဝဲ, ဘီခီၣ်ဖိနီၤ, ဒီးဒုးနီၤ, ဘၣ်ကၢ်ကွၢ်, ညိမးတဲတီပာ်, တဲတီပာ်လဲၣ်, အီၣ်တၢ်အိၣ်လံသွဲပူၤစံဒီးနီၤ, မ့ၢ်ဧါ, တဘၣ်ဖျးတဘၣ်ဃုာ်တၢ်, အိၣ်ခ့လီၤဒီပုၢ်ဝဲၢ် ပန့ၢ်အီၤ တၢ်ဒ်ကဲကဲနီၤ, မ့ၢ်, ဒ်တဟါညါဒီး, မုာ်မးဒီပုၢ်ဝဲၢ်, က့ၤလူလီၤကွၢ်လၢခဲမုၢ်ဝါဟီန့ၣ် ဖးအါယၤဒီပုၢ်ဝဲၢ်နီၤ, ယထီၣ်တၢ်ပူၤကမီၣ်မီၣ်အံၤနီၤ, မ့ၢ်, ထီၣ်တၢ်ပူၤကမီၣ်မီၣ်န့ၣ် ပလူလီၤကွၢ်ဝဲခဲမုၢ်ဆ့ၣ်ကဲဒီးဒုးယၤ ကဲ ဒီပုၢ်ဒီဝဲၢ်နီၤ ခဲဒ်ပဟဲက့ၤတုၤလံနီၤ, မ့ၢ်, အံၤနီၢ်ခုပာ်တၢ်နီၤဒီပုၢ်ဝဲၢ်, နီၢ်ခုပာ်တၢ်ဒ်, ပဟဲဃုအီၣ်တၢ်လၢမဲၢ်ဖျူနီၤဒီပုၢ်ဝဲၢ်, မဲၢ်ဖျူဒီပုၢ်ဝဲၢ် ပကက့ၤတုၤလၢကလးကျါလီၤ, မ့ၢ်, နီၢ်ခုပာ်န့ၣ်ဒ့တပူၤ, ကဒီတကုာ်, ဘျီဒ့တကုာ်ဒီပုၢ်ဝဲၢ်, မ့ၢ်, ယဟဲက့ၤလီၤဖီၣ်က့ၤလၢကျဲမးမုၢ်ကီး, မ့ၢ်, ဘျီဒ်အံၤတၢ်တခါဒ့တပူၤ, လၢတၢ်တခါယဖိခွါန့ၢ်ဝဲဒၣ်, ယဖိခွါန့ၢ်ဝဲဒၣ်, တၢ်တခါတံၤဒ့မူန့ၢ်ဝဲဒၣ်, တံၤဒ့မူန့ၢ်ဝဲဒၣ်ခံပူၤ, ဘျီဒီးအကဲယဖိခွါန့ၢ်ဒၣ်ပူၤ, ဒီးမီၢ်ကၠီဒါမး မီၢ်ကၠီဒါအကဲ အဟံၣ်အကၠီဆံမူ, ဟံၣ်အကၠီဆံမူ, မ့ၢ်, တကုာ်ဖိ, ဒီးမီၢ်ကၠီ, န့ၢ်ယုၢ်သၢဒု, တၢ်ဒုးကဲယုၢ်ဂီၤလီၤ, မ့ၢ်, တၢ်ဒုးကဲ ယုၢ်ဃိးထံဖိ, ဝဲဒၣ်ပကဒုး ပကက့ၤကၠီ ပကစၢ်တၢ်လီၤနီၤ ဒီပုၢ်ဝဲၢ်, ပကက့ၤတုၤလၢကလးကျါမး ပန့ၢ်တပူၤဒီးတကုာ်ဖိနီၤ, မ့ၢ်, တပူၤတကုာ်, ပူၤန့ၣ်လၢယဖိခွါဒီးအတံၤ, တၢ်ကျါ, ဒီးယုၢ်သၢဒု, မဲၢ်ဖျူ, သုးအီၣ်ဝဲဒၣ်လၢမဲၢ်ဖျူမး, ဝဲဒၣ်ပတၢ်က့ၤအီၣ်လၢကလးကျါ, ဆိကမိၣ်ဒီးခံဂၤဒီး, ဖိမုၣ်နီၢ်ဒီးဘျဲယၤဒီး, တံၤကျး လီၤမ့ၢ်ဧါ, ကဲပတတဲလီၤဘၣ်ဒီပုၢ်ဝဲၢ် ပတိၤလီၤသးလၢမုၢ်ဝါဟီနီၤ, နခုက့ၤဒီးမိၢ်မိၢ်ပၢ်ပၢ်ယၤ သ့ၣ်ညါဒ်နၤ မ့ၢ်, တိၤလီၤသးလၢမုၢ်ဟါနီၤဒီပုၢ်ဝဲၢ်, สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တိလီၤကဒီးသးလံနီၤ, မုၢ်ဝါဟီလံ ဒီပုၢ်ဝဲၢ် ပညါဒုးတၢ်ပိၢ်လီၤလံနီၤ, မ့ၢ်ထဲတဂီၤဘၣ် ဒီပုၢ်ဝဲၢ်နီၤ, မုၢ်နၤဒုးလဲၤလံအီၤဒ့ၣ်ဒုး ပဟဲက့ၤတၢ်တပှၢ်မး ဒီပုၢ်ဝဲၢ်, နဒ့ၣ်နကွၢ်ကွၢ် ဒီပုၢ်ဝဲၢ်န ပကလူလီၤကွၢ်ကွၢ်နီၤ ဆိကမိၣ်နီၤ, ကဲဒီပုၢ်ဝဲၢ် ပကွၢ်ဘၣ်တကိးကွၢ် ပကဒီသ့ၣ်ဖးအါညါက့ၤနီၤ ဒီပုၢ်ဝဲၢ်နီၤ, မ့ၢ်ထဲတဂီၤဘၣ် ကဒုးပကဒီထီၣ်ဘီမး ကဒီလၢအၢထီၣ်လံ, ကဒီမံလီၤ, ကဒီမံဒ်သိးကစၢ်မံလီၤဘၣ်ဒီး, ဘၣ်သွဲၣ်နီၤ ဆိကမိၣ်နီၤ. မ့ၢ်ထဲတဂီၤဘၣ် ကဒ့ၣ်ဘူၣ်အုၣ်အီၤဘၣ်ဒီး, အုၣ်ဝဲလဲၣ်ဃုာ်တၢ်, လၢကဒီ, ဒီပုၢ်ဝဲၢ်ဒ့ၣ်နၢၤနၢၤနီၤ, ယထၢဒုးလၢ, ဘံၣ်လံနီၤ, မ့ၢ်လဲၤကဲခွါ, အုၣ်လီၤကွၢ်ဒီးဃုာ်ဘၣ်, အုၣ်တဲကွၢ်. မ့ၢ်န့ၣ်, အတံၤသးဒိၣ်န့ၣ် အလီၤတမုာ်က့, ဒ့ၣ်နၢၤနၢၤ, ဒ့ၣ်ဒီး, လီၤတံၢ်ကျါ, ဝဲကဘံၣ်တဘ့ၣ်ဒီး, ဒ့ၣ်တဘ့ၣ်ဒ်ဖးန့ၣ်, ဒ့ၣ်တဘ့ၣ်, လီၤဆံးလံ, ဖးဒိၣ်စံၣ်ဘ့ၣ်န့ၣ်နီၤ, မၤတပရံဘၣ်ဒ်, ကၠိဘျီလီၤဆံးကဲး, ကဲပကလူလီၤဃုာ်ဒီးတၢ်တလိၣ်နီၤ, ဒီပုၢ်ဝဲၢ်ပန့ၢ်အီၤဒ့ၣ်ဒုးနၢၤနၢၤ, ဖိခွါန့ၢ်ဝဲတပူၤယဲ, အတံၤဒ်မူန့ၣ်တပူၤဘျဲၣ်ယဲ တၢ်မ့ၢ်အတၢ်ပူၤဆံးဒီးဖိဒိၣ်ဖးတံၢ်ဆံး, မ့ၢ်, အအီၣ်ဝဲဘၣ်တအီၣ်မုာ်မုာ်, ဘၣ်ဝဲ, တၢ်ခံပူၤဘျဲၣ်ဒီး, ဒ့ၣ်ဘီခီဘ့ၣ်ဘ့ၣ်ဒီးကွၢ်ဂ့ၤမး, ကွၢ်ဂ့ၤမးနီၤ ဆိကမိၣ်နီၤ, လီၤတံၢ်ကျါလီၤ, တံၢ်ကျါ, ဆိကမိၣ်ဒီးခံဂၤဒုးကတၢ်, ဖိကဒါမ့ၢ်ဝံၤလဲၣ်, မ့ၢ်, မဟါမံဒီးဖံလီၤ အီၣ်မ့ၤဒီးဖံလံ, ပာ်န့ၢ်တနီၤသ့ကဲ, တၢ်ဃ့နီၤ ကဒီးလူလီၤလံ, ကဒီး, ကဒီးန့ၣ်တအီၣ်ဖိဒီး, တအီၣ်ဖိဖးဒိၣ်ယဲဒီးဝဲ, တၢ်မ့ၢ်လၢအၢလၢဒီး မုၢ်ဝါ, လၢအၢနကသ့ဝံၤဝံၤလီၤ, ကဒီးဘၢခးဒီးဝဲ, တၢ်တလိၣ်ဒ့ၣ်ဖိ, လီၤတံၢ်ကျါ, လီၤတံၢ်ကျါ, ကဲပတတဲအါလၢၤဘၣ်ဒီး ပဝဲပကသ့ကဝါဆှံလီၤ ပကပၢၢ်ဆိအံၤဒ်နီၤ, မ့ၢ်, ဝဲဒုးဝံၤဝံၤလီၤယၤ, ဝံၤဝံၤ, လီၤတံၢ်ကျါလီၤ, လီၤတံၢ်ကျါ, ကဲဒီပုၢ်ဝဲၢ်နီၤ ခါခါဒီးပပဲဒ့ၣ်အံၣ်ခွံခါဝံၤလံနီၤ ဝဲ, ဒ့ၣ်ဖံးနါလဲၣ်လဲၣ်ဒီပုၢ်ဝဲၢ်နီၤ တၢ်တလိၣ်ဒ့ၣ်ဖံးနါဒုးအါမးဒီပုၢ်ဝဲၢ်နီၤ, န့ၢ်တကဘံၣ်မုာ် မုာ်, န့ၢ်တကဘံၣ်မုာ်မုာ်လီၤနီၤ ဆိကမိၣ်နီၤ လီၤတံၢ်ကျါလီၤယၤ, လီၤတံၢ်ကျါ, ဒီပုၢ်ဝဲၢ်ကဒီး ကဒီးဒီးပဂ့ၤထဲတဂီၤဘၣ်ဒီး ပသ့ကဝါဆှံဝံၤဒီးထီၣ်ဘီလံဒီပုၢ်ဝဲၢ်နီၤ, မ့မ့ၢ်ဒ့ၣ်ဖိပြံနီၤ ဒီပုၢ်ဝဲၢ်ဒီး ဘၢခးတနီၤမး တၢ်တလိၣ်ဒုး ဘၢခးပပဲဝံၤအံၣ်ခါဝံၤလံနီၤ ညါဖိပြံဘိခံဘိ, လၢတၢ်လိၣ်ဒုးကဲဒ့ၣ်ဘီခီဒ့ၣ်တၢ်ဂၢၢ်ဘီဒုးဒီးဒ့ၣ်ထီၣ်ကလီနီၤ, တၢ်လိၣ်ပက ကၠီၣ်နီၤ, ဘ့ၣ်သွါတစဲးဖိနီၤ, မ့မ့ၢ်လၢတၢ်လိၣ်ဒီးပကဝ့ၤမူကတိၤနီၤ, မ့မ့ၢ်လၢကဒီးလၢပကခွဲးအီၤန့ၣ်နီၤ, ဘၣ်ဒီးမ့မ့ၢ်လၢ ဒ့ၣ်ဖံးနါလိၣ်ဒီး ပကဖီတသိတချါနီၤ ဆိကမိၣ်နီၤ, ပကကၠီၣ်ပူၤဘ့ၣ်ဘ့ၣ်ယၤ ဆိကမိၣ်, ဝံၤဝံၤဆံးဆံးဟဲဟဲလီၤ, ဝံၤဝံၤဆံးဆံးဟဲဟဲဒီပုၢ်ဝဲၢ်နီၤ ပကဖီတသိတချါလီၤ ဒ့ၣ်ဖံးနါတလိၣ်ဒီး ဒီပုၢ်ဝဲၢ်တနီၤနီၤဒီး အီၣ်တဘူၣ်ဘၣ်ဒီးအိၣ်နီၤ, မ့မ့ၢ်ပှၤဒီးဝံၣ်တပှၢ်, မ့ၢ်ယၤ ဆိကမိၣ်, နီၢ်ခုမိၣ်လၢပှၤတဖးထံနီၤ ဒီပုၢ်ဝဲၢ်, ကသူန့ၣ်တဒိၣ်ထီၣ်ဒံးဘၣ်နီၤ, ဖးထံကျါဒ်ဆိကမိၣ်ဒီး ပကဘၣ်ပာ်တပှ့ၤတကသံကသီမး အဒိၣ်မးယၤ, မ့မ့ၢ်လၢ မ့မ့ၢ်လၢ ကိးပဆံသး ပကဖီဃုာ်နီၤ, ပကဖီဃုာ်ဒီးဒ့ၣ်, ကိးဆံသး ကိးဆံသးလၢကမၤလၢမူကတိၤကျါနီၤ ဆိကမိၣ်နီၤ, ဝံၤဝံၤလီၤယၤ, မူကသံသိဒီပုၢ်ဝဲၢ်နီၤ, မူကသံသိဒီးကစၢ်သူအီၤလီၤ, တကိးဆံသးသ့ၣ်ကစၢ်သူအီၤက့လီၤဒီပုၢ်ဝဲၢ်, အါဘၣ်ဘၣ်န့ၣ်ဘၣ်, ပမၤတပာ်မူကသူမူကသးဝံၤလၢလံပညါဒီး ပတတဲအါလၢၤဘၣ်ဒီပုၢ်ဝဲၢ် ပတဲအီၤဘၣ်တကိးဝဲဝံၤဝံၤလီၤယၤနီၤ ဆိကမိၣ်, ဆိကမိၣ်ဝံၤလီၤတံၢ်ကျါ, ကဲပတတဲအါဘၣ်ဒီပုၢ်ဝဲၢ် ပကကၠီထီၣ်ဆိလၢ ပဒ့ၣ်နီၤ ပကကၠီဆိပဒ့ၣ်, ပကၠီပဒ့ၣ်ဝံၤမးဘျီ ပကဝ့ၤထီၣ်က့ၤ တၢ်သူထံဧါ ပကဝ့ၤမူကတိၤဧါနီၤ ဆိကမိၣ်နီၤ, နတံၢ်ကျါလီၤယၤ ဆိကမိၣ်, ဝံၤဖးန့ၣ်လီၤယၤ, ကဲဒီပုၢ်ဝဲၢ် ဒ့ၣ်လၢပကကၠီလီၤဒီးပဃးလီၤဒီး အံသၣ်တကယီၤဒီးတၢ်ဖီၣ်ဆၢနီၤ ဆိကမိၣ်နီၤ, မၤတၢ်ဖီၣ်ဆၢတစဲးနီၤ ဆိကမိၣ်နီၤ, ဝံၤထီၣ်တစဲးနီၤ လီၤတံၢ်ကျါလီၤနီၤ, မ့ၢ် လီၤတံၢ်ကျါ, ပကကၠီနီၤ တၢ်လီၤဒီး ဒ်ဖံးနါလီၤဖီလၢကၠီလီၤယၤ, ဖီလၢကၠီကဘၣ်, ဝံၤဝံၤလံနီၤ, ဝံၤဝံၤလံ, ပယီၤန့ၣ်မၤလီၤဝံၤလံနီၤ ဒီပုၢ်ဝဲၢ်နီၤ, ဒ့ၣ်ထီၣ်ကလီ ဒ့ၣ်တၢ်ဂၢၢ်ဒီး ဒ့ၣ်ဘီခီနီၤ, ဒ့ၣ်သွါတၢ်လီၤ, မ့ၢ် ဒ့ၣ်ထီၣ်ကလီ ဒ့ၣ်တၢ်ဂၢၢ် ဒ့ၣ်ဘီခီ, ဝံၤဝံၤဖးန့ၣ်, မ့မ့ၢ်လၢဒ့ၣ်ဘီခီဖိကျါဒီး ပကဝ့ၤမူကတိၤမးနီၤ ဆိကမိၣ်နီၤ, ဒ့ၣ်ဖိပြံဝံၤဒီး ပကဝ့ၤမူကတိၤ, ပကကၠီဆိဒၣ်ယၤ ဆိကမိၣ်, မ့ၢ် ပကကၠီထီၣ်ဆိလီၤ ဒီပုၢ်ဝဲၢ်နီၤ, ဝဲဒၣ်ဝံၤဝံၤလီၤနီၤ ပဃးဒီးအံသၣ်ကယီၤတၢ်ဖီၣ်ဆၢဝံၤလံနီၤ, မ့ၢ် ဝံၤလီၤတံၢ်ကျါနီၤ ဆိကမိၣ်နီၤ, တံၢ်ကျါ, ဖးန့ၣ်လီၤယၤ ဆိကမိၣ်, ဖးန့ၣ်, ဖဲန့ၣ်က့ၤ ပကျိးကျါန့ၣ် ကဘၣ်ကဘၢထီၣ်, ဒီးသးဘံလး, သးဘံလးဟဲယူၤဒံး, သးဘံလးဒီးအတယူၤဘၣ်ဒီးတဲ သးဘံလးမ့ၢ် နီၢ်ခီဘၣ်န့ၣ် နီၢ်ဆံးခါပကိးလၢပာ်မး, တၢ် တတဲ, ဘျီခါခါဘျီကိးကဒါက့ၤလၢပှၤပာ်မး, ပနီၢ်ဒိၣ်န့ၣ်, အိၣ်ခ့လီၤယၤ, မ့ၢ် ဘၣ်ဝဲန့ၣ်, မ့ၢ် သ့ၣ်ညါ ဘၣ်ယၤခီနီၢ်ခုဘၣ် မၤအါထီၣ်စဲး မၤအါထီၣ်စဲးဖိသ့ၣ် ဘျီမ့ၢ် ပမ့ၢ်ခွဲးထီၣ်က့ၤတၢ်ဟီဒီး ပမၤလီၤစၢ်က့ၤမး ပကခွဲးအီၣ်ကဒီးတစဲးဖိသိ မ့ၢ်ရူကမၤအီၣ်ဒီးလၢမုၢ်ဂ့ၢ်တိၢ်ကျါတစဲးဖိနီၤ တၢ်န့ၣ်မး မ့ၢ်ဒီးလၢ ဒ့ဖံးနါကျါတစဲးဖိ ကွၢ်ဒီးဝဲတနံၤညါဒီး ဒ့ဖံးနါဒီးနၢၤနၢၤ နၢၤနၢၤ လီၤတ့ကျါ ဒ့ဖံးနါဘ့ၣ်ဒီး ဘိၣ်တအိၣ်တကံၢ်လိာ် ဒ့ဖံးနါဘ့ၣ်ဒီး ဖးန့ၢ်လီၤဒီးဝဲနီၤ ဆဲးဘၣ်ဝဲ ဘ့ၣ်အဂီၢ်ဒိၣ်လီၤကတၢၢ်လီၤ ဒိၣ်ကတၢၢ်လီၤ ဒ့ဖံးနါန့ၣ်န့ၣ်ဒီး စးအီၤလၢစးအီၤန့ၢ်ဘၣ်နီတဘျီဘၣ်မး ပှၤန့ၢ်ဘၣ်တၢၢ်တၢၢ်လီၤ ခုမိၢ်ဒီးန့ၢ်ဘၣ်ဝဲတၢၢ်တၢၢ်ကဲလီၤ လၢယၤဒ် နီၤခုမိၢ်နီၤ နီၤဖိသၣ်ခါဒီးလဲၤလံန့ၢ်အီၤမး န့ၢ်အီၤစး ခိးလၢသုးကိၢ်ထီၣ်ထံၣ်ဖိ အီၣ်ဘၣ်ခိးသုးကိၢ်မ့ၢ်ဒိၣ်စဲးဖိ မ့ၢ် ဝံၤဝံၤလီၤဝဲဒ်ဒီး ပဝဲအီၣ်ဘၣ်ကိးကိးဂၤနီၤ မ့ၢ်ကဒီးလံတနံၤ ကဒီးလံ ပှၤမဟါလဲၤသွဲတၢ်ဒီးလူပျၢ်မုၢ်ဂ့ၤကတၢၢ် ညၣ်တအါဘၣ် ညၣ်မ့ၢ်တအါဘၣ် အကဲလၢဖီဖးတယံာ်ဘၣ် မ့ၢ် တၢ်မ့ၢ်ယံာ်ဘၣ်ဒီးညၣ်အါနီၤ ဖိမိၢ်နီၤ ပှၤလဲၤသွဲတၢ်လူပျၢ်မုၢ်မး လၢအါဂၤယၤန့ၣ်မုာ်မး လၢဖိဒိၣ်ခွါ လၢဖိဒိၣ်ခွါဝဲအမၤသံမုၢ်ကိးဘၣ်ဒ်ပှၤ တၢ်ဘၣ်ဒိအဆါစဲး တၢ်ဝါဂုၢ်ထံဖီလာ်ညါ ဂုၢ်ထံဖီလာ်မ့ၢ်ဝါတဘူၣ်ဘျီယဲ ဘၣ်ယၤဖိမိၢ် ဘၣ်ယၤ ခဲလီၤပျးဖိဒ့နီၤ တဘၣ်ဝါဒံး ဘၣ်ဝါဒံး ပှၤဒ့ဘီခီကၠီဒီး ဒီပုၢ်ဝဲၢ်ဆိကမိၣ်ဝံလီၤသ့လီၤ ပအီၣ်ဘၣ်တကိးကိးဂၤဒဲးနီၤ ဒ့ဖံးနါကတိၤဒီးဝံလီၤသ့ကျးဒီးဝဲ ကျးကျးဃံကပၢၢ်ဒံး အဃံကပၢၢ်အဖိသၣ်ခံန့ၣ် ကျိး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  ပှၤလီၤအီၣ်ဒီးတဘၣ်လီၤပံဝဲဖံးနီၣ်ကဲး အဃံကပၢၢ်ပှၤလီၤအီၣ်ဝံတဂၤဒီးဝဲ တၢ်အီၣ်လီၤဒ့လံဒီးဝဲ ကဲအီၣ်ဘၢဘၢလီၤနီၤ ဖိမိၢ်နီၤ ဘၢဘၢ သိးနၤတဲဒၣ်လံ အီၣ်ဘၣ်ဒီးပျၢ်ဆူၣ်ထီၣ်နီၤ ဒ်ယံၤဒ်ဆူၣ်ထီၣ်နီၤ ဝဲဒၣ်ဝံၤဝံၤလီၤဒီပုၢ်ဝဲၢ် ဖးန့ၢ်လီၤနီၤ ဖိမိၢ်နီၤ ဖးန့ၢ် ဝံၤဝံၤဘဲဘဲလီၤဒီပုၢ်ဝဲၢ် ဘဲဘဲ ပဃုလဲၤအီၣ်ဒ့တၢ်ဂၢၢ်တဘၣ်လၢၤဘၣ် ဘၣ်လၢၤဘၣ် တၢ်တဂၢၢ်လၢၤဘၣ်နီၤ တၢ်တဂၢၢ်လၢၤဘၣ် ပကကၠီလီၤဆိပှဲၤပှဲၤဒီးဖိမိၢ်နီၤ ပမၤလၢကၠီကၠီနီၤ ဝံၤဂ့ၤကဲး ပှၤနီၢ်ကၠီဖိနီၤ ဒီပုၢ်ဝဲၢ်နီၤ ပမၤစၢၤအီၣ်ကဲးနီၤ ကဲဒီပုၢ်ဝဲၢ်နီၤ ခါခါဒီး ကဒ့န့ၣ်တစှီၤဒံးဘၣ်နီၤ ဒီပုၢ်ဝဲၢ်နီၤ အဝဲဒီးစှီၤဝဲဒံးဘၣ် ပကထုးလီၤပာ်မိၢ်ဂ့ၤတိၢ်မိၢ်ဂ့ၤတၢ်လၢပကဖီ ဒ့ဂီၢ်နီၤ ဖိမိၢ်နီၤ တၢ်တခါပကထုးလီၤဆိလၢဒ့လၢ ဒ့ဖံးနါလီၤနီၤ ဘျီပကထုးလီၤပာ်ဒီးမိၢ်ဂ့ၤတိၢ်ဂီၢ်လီၤနီၤ ဖိမိၢ်နီၤ လီၤတ့ကျါလီၤယၤနီၤ ဖိမိၢ်ဝဲ လီၤတ့ကျါ ဝံၤဝံၤလီၤနီၤ တနံၤညါဒ်ဒီပုၢ်ဝဲၢ် ဝံၤဝံၤလီၤ အီၣ်ဘၣ်တကိးကဒီးဟီ ဝဲကၠီဧၢ ယမိၢ်ဂၤကိးဂၤဒဲးနီၤ ဒ်ဒီပုၢ်ဝဲၢ်ကိးဂၤဒဲး အီၣ်ဘၣ်တကိး တနံၤညါဝံၤဝံၤလီၤ အိၣ်ယံၤအိၣ်ဘူး အီၣ်ဘၣ်တကိးဒီးဟီ တနံၤညါဒ်အါလဲၤဒ့လီၤနီၤ မ့ၢ် တၢ်ဃၢၤဒုးကဒီခါလီၤ ကဒီတခါဒီး ပကခွဲးအီၤဒီး သိဒီးချါဒီး မိၢ်ဂ့ၤတၢ်တစဲးဖိလီၤနီၤ ဖိမိၢ်နီၤ မ့ၢ် ဝံၤဝံၤလဲၣ်နီၤ ဝံၤဝံၤလီၤ ဝဲဒီး မိၢ်ဂ့ၤတၢ်ဒီး ဘျဲးဖဲဘၣ်ကဲလီၤဒီး ဖိမိၢ် ကဲ ကခုပၢ် ဝံၤဝံၤဟဲဟဲလီၤနီၤ မ့ၢ် ကဲ ဒီပုၢ်ဝဲၢ် ပကမၤဒီးပသၢတၢ်လီၤနီၤ ဖိမိၢ်နီၤ မ့ၢ် ဝဲဒီးမၤတၢ်နမူနသးနၢၤနၢၤလီၤ တနံၤညါဒ်ဒီပုၢ်ဝဲၢ် အကဲဒ့ကဒီး မၤမၤတၢ်နမူနသးမ့ၢ်နၢၤမး မ့ၢ် အနၢၤဆှံမးနီၤ မ့ၢ် မၤတၢ်နမူနသးနၢၤနၢၤဘျီန့ၣ် ဝံတပှၢ်ဒီပုၢ်ဝဲၢ် ဝံတပှၢ် ဝံကိးမီၤခုမိၢ်ဒ့ဖံးနါဖီ အါအါယၤနီၤ အီၣ်ဘၣ်နီတဘျီဒံးဘၣ်နီၤ အီၣ်ဘၣ်နီတဘျီဘၣ်ဒီး တၢတၢလီၤယၤ တၢတၢ န အဒ်ယၤနီၤ အီၣ်ဘၣ်ဒ့ဖံးနါအီၤ ဒ့ကၠီကအူဝဲခုပၢ် ဒ့ကၠီကအူဧါ မ့ၢ် ကၠီယီၤယီၤလံနီၤ ဘၣ်ဃးလၢဝဲပၢ်န့ၣ် ကနးလၢဝဲ လၢဝဲ ဝံဖးန့ၣ် ဝံတ့လီၤ မ့ၢ်ယၤနီၤ မ့ၢ် နမူမး နမူကတၢၢ်ဒီပုၢ်ဝဲၢ် ပလဲၤအီၣ်လၢယိၤကျါတၢ် အဝဲဒၣ် 20 န့ၣ် ဒ့ထီၣ်ကလီန့ၣ်နီၤ 20 န့ၣ် န့ၢ်လွံၢ်ဘ့ၣ် မ့ၢ် တဘ့ၣ်ယဲၢ်ဘးမး 20 န့ၣ် န့ၢ်လွံၢ်ဘ့ၣ်လီၤဒီပုၢ်ဝဲၢ် ဘျီဒီးကဲပှ့ၤအီၣ် 40 က့ၤပှ့ၤအီၣ်န့ၣ်ညါဒဲးဖျၢၣ် တိၢ်လီၤဒီးမုၢ်ကသံသိ 10 န့ၣ် ပှၤ နက့ၤဝံၤလီၤန့ၣ် ဝံတပှၢ် ဝံမး ကမီၤတိၢ် မ့ၢ် မၤလီၤပတဲသးဝါလီၤနီၤ ကၠီတိၢ်နီၤ ကၠီတိၢ်သ့ဝံတံၢ်န့ၣ် ဝံတပှၢ်လီၤ တၢ်လၢမ့ၢ်ဟီဒုးနၤဖီ အိၣ်ဘၣ်ညါ OK ဝဲဒီးပမုၢ်ဂံၢ်သၣ်ဘျဲးလံ ဒီပုၢ်ဝဲၢ် ပကဘျၢလီၤပာ်နီၤ ပကဆူလီၤကဒီးလၢမုၢ်ဂံၢ်သၣ်ဝဲခါနီၤ မ့ၢ် ကၠီလံအခုမိၢ် ဘၣ် ဘၣ်နီၤ ဘၣ် ကၠီဖဲဘၣ်ဒၣ်ဝဲနီၤ ဖဲလီၤယၤဝဲ ဒီပုၢ်ဝဲၢ် ဒ့ကၠီလံနီၤ ကၠီလံနီၤ ကၠီလံ သီမၤကြီဒီးဝံသိ ဒ့ကၠီ ကၠီလီၤဒီးနီၤ ခုမိၢ်မ့ၢ်က့ၤနီၤ ယဲဒုးသိသိလံနီၤ မုၢ်ကီၢ်တဝီဒီး တီတတီယၤဘၣ်နီၤ. မ့ၢ်. ပမၤတကၠီက့ၤလီၤနီၤ. မ့ၢ်. ပှၤဝံဖးန့ၢ်ဒီပုၢ်ဝဲၢ်ဧၢ. ဆိကမိၣ်နတဲနဃၢတၢ်မုာ်လၢနီၢ်ဆံးခါလံက့ၤနီၤ. မ့ၢ်. ပပာ်ဆံးမးမးနီၤ. ပပာ်ဆံးမးမး. ဒီးဒၢလီၤဘၣ်ပီဒီးဝဲဆံးဒီး တၢ်ဘူၣ်ဂ့ၤနီၤ ဆိကမိၣ်နီၤ. တၢ်ဘူၣ်ဂ့ၤ. ဆိကမိၣ်ယကဘျၢခီလီၤကွံာ်လီၤနီၤ. မ့ၢ်. ယကစုလီၤပာ်လံ ဝံၣ်တီမူဂံၢ်သၣ်လီၤနီၤ. မ့ၢ်. ဝဲဒၣ်ဝံၣ်ဝံၤလီၤဒီပုၢ်ဝဲၢ်. တၢ်တခါဒ်တၢ်သူၣ်သံဂီၢ်နီၤ. ကၠီဒီးကဒ့ကၠီဒီးလံ. OK နီၤ ဆိကမိၣ်နီၤ. မ့ၢ်. ဝံၣ်ဝံၤလီၤနီၤ မူဂံၢ်သၣ်ဖဲဘၣ်လီၤဝဲဒၣ်. တၢ်လီၢ်ဒီး ပကမၤတံၤသိလီၤကၢ်လီၤနီၤ ဆိကမိၣ်နီၤ. မ့ၢ်. ဝဲဒၣ်မူဂံၢ်ယုၢ်အံၤလဲၤလဲၤဒီပုၢ်ဝဲၢ် မူဂံၢ်ဖးဒိၣ်ပၢ်ဖျၢၣ်ခံဖျၢၣ်လီၤ. မၤဂ့ၤခုၣ်ခုၣ်မိၢ်လၢ ဝံၣ်ကတၢၢ်, တဲလၢဝံၣ်ကတၢၢ်ဟဲကတၢၢ်ဒ်နီၢ်ဘၣ်လၢ လူၤပျၢ်ဟီဒီး မၤဟး မၤဂ့ၤတၢ်မုၢ်ကတၢၢ်ဟဲကလၢ sorry ဘၣ်ဒီးမုၢ်ကတၢၢ်ဟဲဘူၣ်ဘၣ်, တသ့ၣ်ညါနီၤ. ပှၤလဲၤအီၣ်ဃိမုၢ်ဂ့ၤထံ, အီၣ်ဃိဘၣ်မုၢ်ဂ့ၤထံနီၤ. မုၢ်ဂ့ၤလီၤန့ၣ် ခံတုၤလဲၤအီၣ်ဃိလၢထံလီၤ, အီၣ်ဃိဝဲရီဘျီအီၣ်မံၤဘျဲၣ်လီၤ. ကဲ ဒီပုၢ်ဝဲၢ် ပဆူဘျဲၣ်လီၤဆိမုၢ်ကတၢၢ်န့ၣ်နီၤ, ပတုၤလၢပဒ့မ့ၢ်ကၠီမးဘျီဒီး ပကဘျၢခီလီၤဘျီဒီး ပကတ့ဟဲက့ၤလၢပဒ့ကသူဧါ, လၢပမုၢ်ကတၢၢ်ဝံၤဧါနီၤ, ဘၣ်တကိးဘၣ်နီၤ. ကဲ ဒီပုၢ်ဝဲၢ် ကညါဒီးပဒ့ကၠီလဲၤလံနီၤ ဆိကမိၣ်နီၤ, ဝံၤလီၤတ့ကျးဒီပုၢ်ဝဲၢ်, တ့ကျးဒီပုၢ်ဝဲၢ်အံၤ, န့ၣ်လီၤ. ပဒ့ကၠီနီၤ, ဒ့ကၠီဒီး နနၢကလီၤဒီပုၢ်ဝဲၢ်နီၤ, ဝံၤဝံၤလီၤ. ဘၣ်တလီခီဖိနီၤ, မ့ၢ်ဘၣ်တလီခီဖိ, မ်ယကဘျၢခီလီၤစးတိတကဲးနီၤ, မ့ၢ် ယကဝံၤဟဲတၢ်သၣ်ဃၢၤဒ်နီၤ, မ့ၢ် ကဲဘျၢခီလီၤစးဆိတိဒ်နီၤဒီပုၢ်ဝဲၢ်နီၤ, မ့ၢ် ကဲဒီပုၢ်ဝဲၢ် ပဘျၢလီၤစးတိဝံၤဒ်နီၤ, မ့ၢ်မၤဒ်သိးဖးဒ်နီၤ, မ့ၢ်ဝဲဒီးပကမၤဟဲပဒ့လီၤနီၤ ဆိကမိၣ်နီၤ, မ့ၢ်လ့နီၤ ဒီပုၢ်ဝဲၢ် ဟဲဟဲဝံၤဝံၤလီၤနီၤ ဆိကမိၣ်နီၤ, ဒီပုၢ်ဝဲၢ် ဝံၤလီၤတ့ကျးနီၤ, လီၤတ့ကျး, သိးကိၢ်ဘၣ်နကၠီလီၤထံဂီၤသီၣ်မုၢ်မးဒီပုၢ်ဝဲၢ်, သီၣ်မုၢ်ကတၢၢ် ဝံၤတဖိဂၤ, ယီၤပာ်လဲၣ်, ယီၤပာ်ဒံးဝဲလဲၣ် ဆိကမိၣ်, ဖဲလီၤကယီၤလီၤနီၤ, မ့ၢ် ယတၢ်တၢ်ဖီဆၢပာ်ဒံးဘၣ်, ဘၣ်ယၤ ကယီၤတလီၤနီတစဲးဒီး ဘၣ်နီၤ, မ့ၢ် ယတၢ်တၢ်ဖီဆၢထံဂီၤဃီလီၤနီၤ ဒီပုၢ်ဝဲၢ်နီၤ, ထံဂီၤဃီ, ဒီပုၢ်ဝဲၢ် မၤလၢဝံၣ်ဝံၣ်ဟဲဟဲလီၤနီၤ ဆိကမိၣ်နီၤ, မ့ၢ် ဝံၣ်ဝံၣ်ဟဲဟဲ, ဝံၣ်ဝံၣ်ဟဲဟဲ အီၣ်ဘၣ်တကိးဒီပုၢ်ဝဲၢ် နမူတပှၢ်ဒီပုၢ်ဝဲၢ်, တခါဒီးနမူစီ, ဝံၣ်ဝံၣ်ဟဲဟဲ ဆံးဆံးဆၢဆၢလီၤ ဒီပုၢ်ဝဲၢ်, တဘ့ၣ်ဒီပုၢ်ဝဲၢ် ကွၢ်ကွၢ်, ဒိၣ်ကတၢၢ်လီၤ ဘိၣ်ပှဲၤမီၤခါဘ့ၣ်ဟီ, ကွၢ်ဒ့ၣ်လိာ်နီၤ ဒီပုၢ်ဝဲၢ် ဒ့ၣ်နၢနၢလီၤ ဒ့ၣ်ဖဲနၤလီၤ, ဒ့ၣ်ထီၣ်ခီၣ်လီၤ ဒီပုၢ်ဝဲၢ်နီၤ ဝဲ, မ့ၢ်နီၢ်ဆိကမိၣ်နီၤ, မ့ၢ် ထီၣ်ထီၣ်မးနီၤ, မ့ၢ် ဝံၣ်နမူညါ, ဝံၣ်လီၤတ့ကျး ဒီပုၢ်ဝဲၢ်, ဒ့ၣ်ဖဲနၤကကျိ ဝံၣ်ဝံၣ်လီၤ, မ့ၢ်ဘၣ်ဃၢမံၤဘိဒုနီၤ, အပှၤဃၢမံၤဘိဒ်လဲၣ်တပှၢ်နီၤ ဆိကမိၣ်ဝဲ, ခုဘိဒ်လဲၣ်တပှၢ်လီၤ, မ့မ့ၢ်လၢအကဲ ခုထံဒုးတဝံၣ်ဘၣ်တၢ်ဧၢ, ခုထံဘိဒုးမ့ၢ်အဃၢဘၣ်မးခါဒုးနီၤ, မ့မ့ၢ်မၤလီၤဃုဒီး ဒ့ၣ်ဒုး တလိၣ်နၢ်ဘၣ်ဘၣ်ဒီး, ဒ့ၣ်ဖဲနၤကသိနီၤ, ဒ့ၣ်ဖဲနၤကသိဒီပုၢ်ဝဲၢ်, ပကခွဲးအီၤတကၠိဖိဝံၤမး ပကဘိးအီထံနီၤ, နီၢ်ကၠိဖိနီၤ ဒီပုၢ်ဝဲၢ်နီၤ, မ့ၢ် ကဲ ဒီပုၢ်ဝဲၢ်နီၤ ခါခါဒုး ပဒ့ၣ်ဒုး နမူနၢဆှီ ဒီပုၢ်ဝဲၢ်နီၤ ကွၢ်လဲၣ်, ဝံၣ်ဝံၣ်လီၤဝဲဒုး ဆိကမိၣ်နီၤ, ဒ့ၣ်ကသိနီၤ, တ့ကျးလီၤယၤ ဆိကမိၣ်, တ့ကျး, ခါခါဒုး ပကဖၢလီၤဒီးရၣ်ဖးဆံတကဲးနီၤ ဒီပုၢ်ဝဲၢ်နီၤ, မ့ၢ် အကဲဖးဆံဂံၢ်မးနီၤ, ဝံၣ်နီၤ ဆိကမိၣ်နီၤ, ဝံၣ်မးအီၣ်ဃုာ်ဒၣ်ကဲမးနီၤ ဖးဆံဂံၢ်လၢတၢ်မ့ၢ်ပှၤမး မ့ၢ်နမူတၢ်တလီၤအံၤမ့ၢ်တန့ၢ်ဘၣ်ဝံၤလီၤနီၤ အဘၣ်တကိးနီၤ ဒီပုၢ်ဝဲၢ်ကိးဂၤဒဲး မုၢ်ဂၤအံၤတ့ ဒီပုၢ်ဝဲၢ်ကိးဂၤဒဲး အိၣ်ယိၣ်ဘူးဝံၤတပှၢ်လီၤအံၤ, ဒ့ၣ်ဖဲနၤကသိဒီး ဒီပုၢ်ဝဲၢ်တနီၤနီၤဒီး အီၣ်ကဘူး, တနီၤနီၤဒီး အီၣ်ဘူးဘၣ်အိၣ်နီၤ ဆိကမိၣ်နီၤ, အီၣ်မ့ၢ်ဘူးဘၣ်ကျးဒီးဝံသးစူၤနီၤ ဒီပုၢ်ဝဲၢ်နီၤ, အီၣ်မ့ၢ်ဘူးကျးဒီးဝံၤတပှၢ်လီၤဝဲ, မ့ၢ်ဒီး မၤလီၤဒီး ခီဖျိဆံၣ်တၢ်တီၢ်နီၤ ဒီပုၢ်ဝဲၢ် မၤအီၣ်ဆံၣ်ဆံၣ် လီၤ ဝံၣ်ဝံၣ်ဆံၣ်ဆံၣ်ဟဲဟဲ, ဝံၣ်ဝံၣ်ဆံၣ်ဆံၣ်ဟဲဟဲဝံၣ်ဘၣ် ဆံၣ်ဘဲဆံၣ်ဘဲ မ့မ့ၢ်လၢကီၢ်ဆံၣ်တၢ်လီၢ်န့ၣ် ယကမၤလီၤလၢအကဲ ဒ့ၣ်ဝ့ၤတိၢ်မး, လိၣ်ကီၢ်ဖိဆံၣ်တၢ်ယဲ, ကီၢ်ဆံၣ်တၢ်, တၢ်ခါဒီးပၢ်ကီၢ်ဖိဆံၣ်တၢ်ကဲန့ၣ်, ဆံၣ်လံ, ဝံၣ်ဝံၣ်လီၤဝဲဒုး, ဝံၣ်ဖးန့ၣ်လီၤ, ဒ့ၣ်ဖဲနၤကသိနီၤ အဘၣ်တကိးနီၤ, ဘီတထံးတခီညါ, ဘီထံလီၤ နီၤ, မ့ၢ်ဘီထံခုပၢ် တနံၤညါဒုးဝံၣ် မၤလီၤဖးဆံဆိတစဲးဖိနီၤ, လီၤဒုးတၢ်ကျးဝဲ ဘျ့ဒၣ်ဝဲ, မ့ၢ်လၢ တၢ်ခံလီၤကဖၢလီၤဒီးတစဲးဖိ, အနမူဒိၣ်တစဲး, ဘီထံလံဒၣ်ဝဲ, မ့ၢ်လီၤ ဘၣ်လီၤ, မ့ၢ် လီၤတံၢ်လဲၣ်နီၤ, လီၤတံၢ်, ဒီပုၢ်ဝဲၢ် နီတကၠိဖိနီၤ ဒီပုၢ်ဝဲၢ်နီၤ. မ့ၢ်လီၤဒီး ပကကၠီလီၤလီၤ, ပကကၠီလီၤလီၤဒီး ပကဘျၢခီဝ့ၤနီၤ. မ့ၢ်ဘျၢခီလီၤဒီး ပကတဲအီၤကဒီးလၢပဒ့ဝ့ၤဒီး လၢပဒီဝ့ၤဒီးနီၤ. မ့ၢ်ဝံၣ်ဖးန့ၣ်လီၤမ့ၢ်, ဖးန့ၣ် ခီနီတကၠိဖိနီၤ ဒီပုၢ်ဝဲၢ်နီၤ. မ့ၢ်ကဲ ဒီပုၢ်ဝဲၢ် ကဲညါဒီး ဒ့ဖဲန့ၣ်ကတိၤဒုးမံလံနီၤ ဖိမုၣ်နီၤ. မ့ၢ်ဝဲဒုးဝံၣ်ဝံၣ်လီၤ ဒီပုၢ်ဝဲၢ်, ဝံၣ်ဝံၣ်, အါထီၣ်တဖးဆံးတကဲးဒီး ဒီပုၢ်ဝဲၢ် ပဒ့ကသူနီၤ. ဝံၣ်ဝံၣ်လီၤ နၢမူပှၢ် ဒီပုၢ်ဝဲၢ်, ဒ့ဖဲန့ၣ်ကသူ တကပၤ နၢနၢ နၢနၢလီၤ ဒီပုၢ်ဝဲၢ်, ဒ့ဖဲန့ၣ်လဲၤလဲၤလီၤဝဲ, ဒ့ခါကပၤနီတမံၤဘၣ်နီၤ ဖိမုၣ်နီၤ. နၢမူနၢ ဆၢ ပကအီၣ်ပၠးကွၢ်တဘ့ၣ်နီၤ ဖိမုၣ်နီၤ. ဝံၣ်အဝံၣ်ဘၣ် ကွၢ်ကွၢ်ဒံး ဒီပုၢ်ဝဲၢ်. ခါကပၤ ဝံၣ်ပှၢ် ဒီပုၢ်ဝဲၢ်, နသ့ကျးကဲပတဲလၢၤဘၣ် ပကကၠီလီၤလီၤနီၤ ဖိမုၣ်နီၤ. မ့ၢ်ပှၤပျဲကဒ့ဝံၤဟီနီၤ. မ့ၢ်ဝံၣ်ဝံၣ် ဒီပုၢ်ဝဲၢ်, ပဒ့ကသူမံလံနီၤ. ပဘျၢခီလီၤဆိဒ့နီၤ, ပဒ့ကသူနီၤ. ကဲ ဒီပုၢ်ဝဲၢ် ပဘျၢခီပဒ့ပလံနီၤ, ပကတဲဖဲလီၤနီၤ ဖိမုၣ်နီၤ. ဝဲဒ့ ဒ့ဝ့ၤနီၤ ဒီပုၢ်ဝဲၢ်, ဒ့ဝ့ၤဒ့ဝံၣ်ဝံၣ်လီၤ, ဒ့ဖိပြံပှ့ၤ, ဒ့ဖိပြံပှ့ၤ, ဖဲန့ၣ်လီၤယၤ ဖိမုၣ်, ဒ့ကသူလီၤဝဲ လီၤအီၣ်ဂ့ၤမး, လီၤအီၣ်လီၤအီၣ်, ကမူ, ဝံၣ်ကိးလိဒဲးလီၤတနံၤညါ ဖိမုၣ်, ဘိတဆံတနိလီၤနီၤ ဖိမုၣ်နီၤ. မ့ၢ် ဒီပုၢ်ဝဲၢ် ကဘိတဆံတနိလီၤ, မၤသိဝဲလၢ ဖိမုၣ် တၢ်လီၢ်မ့ၢ်, မၤသိဘၣ်, မၤသိဘၣ်နီၤ. မ့ၢ် အိၣ်ခ့ ပကဝဲဒၣ်ဒီးသိဒီးချါဒီး, ဒီးအကဲ, ပကဖၢလီၤဒ့လီၤကမၤလီၤ မိၢ်ဃံသးပၠးဃီဃီလီၤ ဒီပုၢ်ဝဲၢ်နီၤ. မ့ၢ်ဝံၤလီၤနီၤ ဖိမုၣ်, ဒ့ဖိလီၤလံ ဒီပုၢ်ဝဲၢ်, ဒ့ဖိနၢနၢ, ပာ်တဘၢခါဖျၢၣ်ခံ ဖီမုၢ်မး, ဒ့ဖိလီၤဒုး နဖီမ့ၢ်ကဲဒုး, ဒ့ဖိလီၤဒုး နီၢ်ကမူဖီဝဲလီၤ ဒီပုၢ်ဝဲၢ်, အဒိပျဲတၢ်မူဖီပျဲ ဒီပုၢ်ဝဲၢ်, ဖီမုၢ်မး, ဟးလူၤလၢဒ့ဒိၣ်, အအိၣ်နၢမး, နၢနၢ, ကမူကမၤလီၤဃုလီၤနီၤ. မ့ၢ် နၢမူနၢသးလီၤလံ မူသူမူသးနီၤ ဒီပုၢ်ဝဲၢ်, ဝံၣ်ဝံၣ်ဟဲဟဲလီၤဝဲ, ဝံၣ်ဝံၣ်ဟဲဟဲ, ဖးန့ၣ်လီၤယၤ ဖိမုၣ်, ဖးန့ၣ်, ဘၣ်နီၤ. မ့ၢ် ကမၤလီၤလၢကဒီကျါတစဲးဖိနီၤ. မ့ၢ် လီၤအံသးတဖၣ်ဆၢလီၤနီၤ. မ့ၢ် ပျၢ်ဃီဃီလီၤ ဝံၣ်ဝံၣ်လီၤ ဒီပုၢ်ဝဲၢ်, ဘၣ်တကိးဒ့ဖိပြံဝ့ၤနီၤ ဒီပုၢ်ဝဲၢ်, မ့ၢ် ဒ့ဖိပြံဝ့ၤဒီးဝံၣ်ဝံၣ်လီၤ ဒီပုၢ်ဝဲၢ်, မ့ၢ်လီၤဆူဘျဲးဝဲလဲၣ် ကမူ, လိၣ်ဘၣ်ဘၣ် နညါဒ့ ဒ့ကသူဒ့ဝ့ၤဒ့တိၢ်ဒ့ကၠီဒ့ဝံၣ်ဝံၣ်လီၤ ဒီပုၢ်ဝဲၢ်, ဖးန့ၣ်လီၤ. ဝံၣ်ဝံၣ်, ခီနီတကၠိဖိနီၤ ဒီပုၢ်ဝဲၢ်နီၤ, ပကဟ့ၣ်ကလၤပျၢ်ဖိနီၤ, လၢမံၤမးပကကၠီလီၤနီၤ ဖိမုၣ်နီၤ. မ့ၢ် ဒီပုၢ်ဝဲၢ်နီၤ ခဲခါပမိၢ်ကတိၢ်မံၤန့ၣ်နီၤ ဒီပုၢ်ဝဲၢ်, မ့ၢ် ဝံၣ်ဝံၣ်လီၤ ပကမၤအါထီၣ်ဖးန့ၣ်ကဲနီၤ ဖိမုၣ်နီၤ. မ့ၢ် မၤနၢမူနၢဆၢနီၤ, နၢမူနၢဆၢ, ခုခုမူ, ဝံၣ်ကဒီးလံတနံၤညါ ခုခုမူ, ဝံၣ်လဲၤလဲၤလီၤတနံၤညါ ဒီပုၢ်ဝဲၢ်နီၤ, ဝံၣ်ကိးလိဒဲးပြး, ဒ့ဖိဝ့ၤ ဒ့ဖိဝ့ၤမၤဆူတစဲးဖိလီၤနီၤ ဖိမုၣ်နီၤ, ကဲနီၤ, ဝံၣ်ဟဲဟဲလီၤ ပကကၠီလီၤလီၤနီၤ ဖိမုၣ်နီၤ. မ့ၢ် မ့ၢ် ဒီပုၢ်ဝဲၢ်, ဒ့ဖိဝ့ၤ, ဒ့ဖိဝ့ၤနီၤ. ကဲ ဒီပုၢ်ဝဲၢ် ပဘျၢခီပမိၢ်ကတိၢ်လံနီၤ, ပဒုးကတ့ဟီက့ၤလၢ ပကဒီဟီနီၤ ဖိမုၣ်နီၤ. မ့ၢ် ဝံၣ်ဝံၣ်လီၤ ဖိမုၣ်, ဝံၣ်ဝံၣ်လီၤ, ဒီးက့ၤကဒီယဲလီၤ ဒီပုၢ်ဝဲၢ်နီၤ, ဒီးဒုးကမၤတသိနီၤ ဖိမုၣ်, မ့ၢ် ဒီးအိၣ်တအါတစှၤမးလၢကၠီခွါ ဘၣ်န့ၣ်နီၤ, လၢဘှဲဝံၣ်ဝံၣ်လီၤ, လၢဘှဲကဒီး, ကဒီးလၢဒုးမံယဲလီၤ, တၢ်မုၢ်ထူလံဒီး မုၢ်ထူဃ့လီၤလံဒီး, မုၢ်ထူဃ့လီၤလံကဲ, ဘံဆဲတဂီၤ, ဒီပုၢ်ဒီဝဲၢ်, မၤလဲၤလဲၤဒၣ်က့ၤတဆိ, ပှၤဖိခွါဖီတၢ်မုၢ်တပူၤဂၤ, ပသးဖီတုၤလၢမုၢ်ဝါနီၢ်ကစၢ်တၢ်တဂၤန့ၣ်, ဖီတုၤလၢမုၢ်ဝါ ကဒီးလီၤလံ, ကဒီးလီၤလံ ဒီပုၢ်ဝဲၢ်, ကဒီးကျါတမံၤလီၤလံ, ဒီးခံကျိ, တပူၤယဲၢ်, တလီၤခီမုၢ်မုၢ်လီၤ, လီၤခီမုၢ်မုၢ်, တၢ်မတၤဘ့ၣ်တသွါဘၣ်မးနီၤ, ဘ့ၣ်တသွါဘၣ်ဒီး, ကဒီးကျါတသွါဘၣ်ဒီး, သွါဘၣ်နသ့ဘ့ၣ်, နမ့ၢ်လၢကဒီးခံခံဒီးသွါ, ကဒီးခံခံဒီးသွါဖးန့ၣ်, ဖးန့ၣ် ယီၤဂ့ၤဟီလံဒီးဝဲ, တိၢ်လီၤနမ့ၣ်အူလီၤ, နမူနဆၢလီၤအီၣ်လံဒီးဖုဘၣ်ဧၢ, လီၤအီၣ်လီၤအီၣ် ခုခုမီၤ, ဝံၣ်ဝံၣ်လီၤဝဲ လီၤဒီးပကခၢၣ်သွံဒီးဖိသွံဒီး, မ့ၢ်, သိတၢ်စဲးဖိန့ၣ် ခၢၣ်သွံဒီးဖိသွံဒီး, ဒီးကနမၤလၢၤဘၣ်, အလံအနီၢ်ပှဲၤန့ၣ်, အီၣ်ဘျဲၣ်ဝီဃီနီၤ, မ့ၢ် ဒီးပကဖီအံသၣ်တဖီဆၢလီၤနီၤ, အံသၣ်တဖီဆၢဖဲဘၣ်နီၤ ခမီနီၤ, မ့ၢ် မၤအါအါဟီၣ်ဘၣ်, မ့ၢ် တၢ်မုၢ်အံသၣ်တဖီဆၢလီၤဘၣ်ဂီၢ်လံ, လီၤအီၣ်ဂ့ၤမး ဒီပုၢ်ဒီဝဲၢ်, လီၤအီၣ်လီၤအီၣ်လီၤ, တၢ်တက့ၢ်ဒ် ဆှီလီၤဒီးပသးတက့ၢ်နီၤ, အကဲကဒီးန့ၣ် မၤသးပပာ်ယံာ်တကဲးမး, ဘၣ်မၤတၢ်နမူမ့ၢ်နၢၤ, မၤတၢ်မူနၢၤဘၣ်လီၤ ဒီးကဲဒ်သိး ဘိကနၢၤကၠီၤယၤန့ၣ်မး. မၤလီၤတဖးဆံလီၤနီၤ, ပှၤလဲၤဝဲဖးဆံကျါဂ့ၤလဲၣ်ဒီး, တၢ်နမူနၢၤဝဲဒီး, တၢ်နမူနၢၤနၢၤလီၤဒီပုၢ်ဝဲၢ်, ဝံၤဝံၤလၢယၤမး, ကဲ ခွဲးအီၤနီတစဲးဖိနီၤဒီပုၢ်ဝဲၢ်နီၤ, ဒီးပကကၠီလီၤလီၤနီၤ, ကဲ ဒီပုၢ်ဝဲၢ် ဖဲညါဒ်ပကဒီမံၤလံနီၤ ခုမနီၤ, ဝံၤလီၤတ့ကျါယၤခုမ, ဝံၤလီၤတ့ကျါ, ကဒီခွဲးနီၤ နမူဂ့ၤမးဒီပုၢ်ဝဲၢ်, နမူနၢၤဆၢဒီပုၢ်ဝဲၢ် ပကမၤအါထီၣ်ဖးဆံတကဲးနီၤ, နမူနၢၤဆၢ ဝံသိဆၢဘဲ, အီၣ်အါလီၤနီၤဖးဆံန့ၣ်, မ့ၢ်, အီၣ်တဂၤအီၣ်တဂၤလီၤ, မ့ၢ်, ပကၢ်သူၣ်တဖးယံာ်လံ ဘၣ်အီၣ်ဘၣ်နီတဘျီလၢၤဘၣ်, ဝဲလၢဆီအီၣ်ဝဲ, ဒီခွဲးနီၤ, ဝံၤယံာ်ဒီပုၢ်ဝဲၢ်, ဝံၤကိးမီၢ်ဝဲ, နမူကနၢၤဃိယံၤနီၤ, တ့ကျါလီၤ, ဘၣ်လံနီၤ, မ့ၢ်, မံၤလၢာ်လံ ဒီပုၢ်ဝဲၢ် ပတၢ်အီၣ် ခုခုပၢ်, လီၤအီၣ်ပျံၤဒီးနီၤ, ခွဲးသွံၣ်ဒီးက့ၤ, ခွဲးသွံၣ်ဒီးနီၤ, ဒီး, တၢ်လီၢ်အံၤဒီး အကဲဒ့ၣ်ဖိဝံၤနီၤဒီပုၢ်ဝဲၢ်, တၢ်လီၢ်အံၤဒ့ၣ်ဖိကသူ, ဒ့ၣ်ကသူ, ဝံၤလီၤဒီပုၢ်ဝဲၢ်, ဒ့ၣ်ဖိကၠီၣ်နီၤဒီပုၢ်ဝဲၢ်, ဒ့ၣ်ဖိကၠီၣ်လၢအဖျါဃးကဲးလၢဒီးသကိးကျါ, ဖျါဃးကဲး, တၢ်ဒိးလီၤလံ တၢ်ဒိးမံဘျီ အီၣ်ဘၣ်သကိးဟီဒီပုၢ်ဝဲၢ်, ဘၣ်က့ၤတၢ်ဒိးတခါကဲနီၤ ခီနီကၠိဖိနီၤ, ကဲ ဒီပုၢ်ဝဲၢ် ခဲခါဒ်တၢ်အီၣ်တၢ်အီဝံၤလၢာ်လံနီၤ ဖိဖိသွံၣ်ဒီးဘဲလံဒီပုၢ်ဝဲၢ်, ဝံၤလီၤနီၤ လီၤတ့ကျါလီၤ, လီၤတ့ကျါ, တၢ်အီၣ်ဒ်ဝံၤလၢာ်လံဒီပုၢ်ဝဲၢ်နီၤ တတဲအါလၢၤဘၣ် ပအီၣ်ဘၣ်သကိးမ့ၤဟီနီၤ, ကဲ ဒီပုၢ်ဝဲၢ်နီၤ ခါဒ်ပတ့အီၣ်တ့အီဝံၤလံနီၤ တၢ်အီၣ်တၢ်အီဒ်ဝံၤဝံၤလီၤ ဒီပုၢ်ဝဲၢ် တနံၤညါဒ်ဒ့ၣ်လဲၣ်လဲၣ်ဒီပုၢ်ဝဲၢ်, ဒ့ၣ်ဖိကၠီၣ်ဒီး ဒီပုၢ်ဝဲၢ်ကၠီကၠီလီၤဒ်ဒီး, ဒ့ၣ်ဖိဝံၤတီဒီး ဝံၤဝံၤလီၤဒီပုၢ်ဝဲၢ်, ဒ့ၣ်ဘီခီၣ်, ဘျီကဒီး, ကဒီးခွဲးနီၤဒီပုၢ်ဝဲၢ် ကဒီးခွဲးဝံၤဝံၤလီၤ တနံၤညါဒ်, တၢ်ဒိးတၢ်လၣ်ဖိသွံၣ်ဒီးနီၤ, ဒ့ၣ်ဖံးနၢ်ကသူဒီပုၢ်ဝဲၢ် ဒ့ၣ်ဖံးနၢ်လဲၤလဲၤလီၤ ဝံၤဝံၤလီၤယၤက, ကဲဒီပုၢ်ဝဲၢ် ပတတဲအါဘၣ် ပအီၣ်ဘၣ်သကိးအိၣ်ယိာ်ဘိးနီၤ, ဃုလၢမုၢ်နၤအီၣ်က့ၤလၢမုၢ်ဆါလီၤဒီပုၢ်ဝဲၢ်နီၤ, တၢ်တဘ့ၣ်ဒ်ဒီပုၢ်ဝဲၢ်တကီၢ်လၢ, ဖးန့ၢ်ဝဲတပျံၤဘၣ်, လီၤတ့ကျါလီၤ, အနီၢ်ဒိၣ်ကညၣ်အယဲၢ်, ကွၢ်, ဒ့ၣ်ဖံးနၢ်ညၣ်ဒီး, နီၢ်ဒိၣ်ကဒီးညၣ်ပ့ၤညီၣ်ကလါ, ဝံၤဒီပုၢ်ဝဲၢ်, အီၣ်ဘၣ်သကိးဒီပုၢ်ဝဲၢ် အိၣ်ယိာ်ဘိး, တၢ်ဘျုး အကိၢ်ဆါယဲ ဖိသွံၣ်ဒီးသံဘျုးထူၣ်လံနီၤ, တၢ်ကလုၢ်ထူၣ်လဲၣ်, သံယဲၢ်ထူၣ်, ဘဲမး ဝံၤကိးမီဒီပုၢ်ဝဲၢ် အီၣ်ဘၣ်သကိး, ပှၤဝံၤမး မူသိ, ဝံၤမးဘဲမး, ဝံၤဒီပုၢ်ဝဲၢ် အီၣ်ဘၣ်သကိး ဝံၤဝံၤဘဲဘဲလီၤဒီပုၢ်ဝဲၢ်, ဝဲကၠီအီၣ်ဘၣ်သကိးဒီးဟီ, ယမုၢ်ဂၤ, ဒ့ၣ်ကသူဝံၤမး, ယမုၢ်ဂၤကိးဒဲးနီၤ ယိဘိး, ပအီၣ်ဘၣ်သကိး ဝံၤမး, ဒီပုၢ်ဝဲၢ်ကိးဒဲး, ဝံၤမး ကွၢ်ဒ့ၣ်ဖံးနၢ်နီၢ်ဒိၣ်ယၤဒီပုၢ်ဝဲၢ်, ညၣ်ပ့ၤဘၣ်, အတ့ကျးနီၤ, ဝံၤမးဒီပုၢ်ဝဲၢ် အီၣ်ဘၣ်သကိးကိးဂၤနီၤ, လီၤမုၢ်မုၢ်အီၣ်ဝံၤဝံၤလီၤဒီပုၢ်ဝဲၢ်, မ့ၢ် အကၠီ, ဒ့ၣ်, ကဲဒ့ၣ်တၢ်ဂၢၢ်, ထံဆါလီၤဒီပုၢ်ဝဲၢ် ဝံၤဒီပုၢ်ဝဲၢ် တၢ်တဂၢၢ်လၢၤဘၣ်ဘျီတလီၤလၢၤဒီး, တလီၤလၢၤဘၣ်, ဝံၤကိးလီၤဒဲးပြးလီၤဒီပုၢ်ဝဲၢ်, ပြးလီၤ, အီၣ်ဘၣ်သကိး, လဲၤမး ယဖိဆီ မၤတံကျါ ကၠီတူၢ်ဒီးမုၢ်သံသီသ့ၣ်ဖးန့ၣ်လီၤ ဖးန့ၣ်ခုမး မ့ၢ်ဝဲန့ၣ် ကၠီတူၢ်ဒီးမုၢ်သံသီဝံၣ်တပှၢ် စ့ၢ်ခါဃုအီၣ်ဒ့ၣ်ဖိမုၢ်မးနီၤ မုၢ်မး ထံဖိကျိယၤန့ၣ် တမ့ၢ်ဒ့ၣ်ဖိသၣ်တအိၣ်ဘၣ်တဘၣ် လၢခီဘ့ၣ်ပူၤနီၤ လၢခီဘ့ၣ်ပူၤ ဝံၣ်ကိးလိဒဲးလီၤဒီး ပှဲၤအီၣ်ဘၣ်တကိးကိးဂၤနီၤ ဝံၣ်ကိးလိဝံၣ်ကိးမီၢ် မုၢ်ဧါ ယိၤဘိးအီၣ်ဘၣ်တကိး မ့ၢ် အီၣ်ဘၣ်တကိးကိးဂၤဝံၣ်မး ဒ်ဖဲနၤနမ့ၢ် တၢ်ဃ့ပာ်ဖီဝံၤနီၤ ဝံၣ်တပှၢ်ဃုမး မ့ၢ်ထီၣ်ဒံးန့ၣ်ဒံးဒ် တၢ်မ့ၢ်မုၢ်ဟါလီၤယီၤ ကိးမီၢ်တဝဲ ဒ်ဖဲနၤလဲၤလဲၤဒီးဝဲ ယထီၣ်ခီၣ်ထီၣ်လီၤဝဲ ဘ့ၣ်ဘ့ၣ်ဖးဒိၣ် ပှၤဒီးခၢၣ်သုသ့ၣ်ဝံၣ်မးဒီးဝဲ ဝံၣ်မး နမူ နမူ တၢ်မ့ၢ်န့ၣ်ကဲပတၢ်ထီကလၢာ်မး ပှၤ ပှၤ မ့ၢ်ဘျီဘၣ်ဆူနကီၢ်ပူၤ တ့ၢ်ဘၣ်နီၤကတၢ်ဒိးဃၣ်ဃၢၤဘၣ် ဝံၣ်ကိးမီၢ်လီၤတဝဲ ဒ်လီၤဘၣ်တူၢ်လီၤ ဒ်ပူၤပျံၤလီၤတူၢ်လီၤညီညီလဲၣ် အမဲာ်ညီမး အမဲာ်ညီအသၣ်ချ့ ဒ်ပူၤဝဲ ဘဲမး ဘဲဘဲလီၤတဝဲဝံၣ်မး ထီၣ်တ့ၢ်ဒုးတၢ်သီၣ်သဲးဒိၣ်ကဲလီၤဘၣ် တၢ်ဖးဒိၣ် တၢ်ဖးဒိၣ် လဲၤထဲဒၣ် ပှၤဒ်သိးလၢ ပမၤဒီးကွံာ်မၤဒီးကသ့ၣ်လီၤဝဲတမံၤ လၢပကစၢ်သိၣ်ကျါကွဲနံၣ်ကွဲနီၤ မး နမံၤပျံၤ ဝံၣ်သိ ဝံၣ်မးလီၤဝဲ ယတၢ်ဂၢၢ်လီၤဝဲ ဝံၣ်မးဘဲမး မုၢ်ဝါဒီးတၢ်ချံ မုၢ်ဆါခါတၢ်ကိၢ်ပျံၤနီၤ ပဘၣ် တၢ်ကိၢ်ပှၤ လၢပဟံၣ် မ့မ့ၢ်ဝါဒီးတၢ်ချံမး မၤဝဲဒ်န့ၣ် တၢ်ဘၣ်မုၢ်အီၣ်ညီမး တၢ်ဘၣ်မုၢ်အီၣ်ညီ ကဒီးတၢ်သွးကမနီၤ သွးဘၣ် ဒ့ ဘီခီ မ့ၢ် ဒ့ဖဲန့ၣ်ကဘၣ်ဖီ မ့ၢ်ကၠီ အစုထီၣ်ထီၣ် ကၠီထံဆါလီၤ မ့မ့ၢ်နဖီကၠီမၤသးအဃံအါကဲးမး အကဲညါသးဃုမး, တန့ၣ် ယသ့ဝံၤမးဒီး ဘ့ဘ့ဖးဒိၣ်, မ့မ့ၢ်ပှၤကညီကဲဖးဒိၣ်တၢ်ဂ့ၤမး တၢ်ဂ့ၤဘၣ်လဲၣ်, တၢ်ဂ့ၤနီၤ, ထီထီမီမီနီၤ, တိၢ်ဒိၣ်ဘၣ်. ဒ့ကသူဘဲမး, ဘဲမးလၢ ဝံဘ့ဆံဆံဟဲဟဲ. ကဒီးဝံသိ, ဝံသိမး. ဃၢတၢ်လၢမုၢ်နၤယၤန့ၣ်န့ၣ် တၢ်ခုၣ်မး, နဃၢလၢမုၢ်ဆါဒီးတၢ်ကိၢ်, နကထံၣ်တိၢ်ပူၤယၤန့ၣ်နဃၢဒီး တၢ်ခုၣ်, တၢ်မုၢ်ဆါဃၢဒ့ၣ်ဘၣ်ဘၣ်. ဒ့ၣ်တလီၤဘၣ်ဘၣ်ဒီးအိၣ်တၢ်ပူၤနီၤ. ဘၣ်ဘၣ်ဘၣ်ဒ့ၣ်ဘီခီၣ်. ဒ့ၣ်ဖံးနါကျါမုၢ်ဆါခါအိၣ်သ့ၣ်ခံမး, မ့ၢ်ဧါ. နီၢ်ခဲဒ့ၣ်ဖံးနါအိၣ်အါက့ၤဒီးထံဖိကျိနီၤ, တၢ်လၢဘၣ်ဒ့ၣ်ဖိလၢထံဖိကျိနီတဘျီ. ဟဲလံအမုၢ်ကတၢၢ်, ဖးတၢ်ဂၢၢ်ခါ ပန့ၢ်အါလၢဒ့ၣ်တၢ်ဂၢၢ်, အဒ့ၣ်တၢ်ဂၢၢ်. အလီၢ်တဒဲးသိးဘၣ်ဘၣ်ဒီး ဒဲးသိးကိးဆၢကတီၢ်ဘၣ်, မ့ၢ် ကိးဆၢကတီၢ်ဘၣ်, ဒ့ၣ်တၢ်ဂၢၢ်ဝဲလီၤတၢ်ဂၢၢ်ခါဘၣ်ဒီး, ဘၣ်ဒီးအကဲ, ဒ့ၣ်ဘီခီၣ်တၢ်ဒိၣ်အါဒံးကဲဘၣ်, တၢ်ဂၢၢ်ခါ, မ့ၢ်ဒီး မုၢ်ခီၣ်မီတဘျီ. ဝံမးဘဲမးဒီး ဘၣ်တကိးဘၢဘၢ, ဘၣ်တကိးဘၢဘၢဒီးဝံမး, အတၢ်ညါတၢ်ခိၣ်ဆါတပှၢ်မုၢ်ဆါခါဒီး, ယကန့ၣ်ယူၤပှၤတၢ်ထံၣ်ဘၣ်တၢ်ချံ, မ့ၢ်တၢ်နဟးပှၢ်ပူၤတကဲဘၣ်, ဖဲပူၤလၢ ဘၣ်ဆါဆဲးထူ ပှၤ စ့ခါထံမ့ၢ်ဟးတိငါခိၣ်ဘီက့ၢ်ပှၤ, မၤပ့ၢ်ဘၣ်တၢ်ခိၣ်ဆါ, ဆါတဲ, လၢညါဟးမးလဲၣ် မၤကိးမံၤလဲၣ်, တၢ်ကိၢ်ကျ့ကျ့တၢ်လၢ ခိၣ်ဘီက့ၢ်ယၤလဲၣ်, ပှၤလဲၤလၢပှၤမုၢ်ပှၢ်ကျါ မုၢ်ပှၢ်တဲဆါယၤ, ပှၤမုၢ်ပှၢ်လဲၤလဲၤ သိမးဒ့ၣ်ဖိတီၢ် ဝံကိးမး, နတဲပှၤခံ, နတဲပှၤခံ. အိၣ်လၢဟံၣ်တဃီယၤ ဃုအီၣ်မ့ၢ်မုာ်အီၣ်ဘၣ်ဝံၤဒီးဝဲ, မ့ၢ်, အဘၣ်တၢ်ခံဒိၣ်ပှၢ်ပူၤမး, မ့ၢ်ဒိၣ်ထီဒိၣ်အီၣ်ဘၣ်ယဘၣ်, တၢ်ဒိၣ်မး, အိၣ်ဘၣ်. မ့ၢ်အိၣ်သ့ၣ်ပခးလၢခံကွၢ်န့ၢ်ဘၣ်နီၤ, န့ၢ်ဘၣ်, ခးဘူဘၣ်ဘျီ, ဖုကိးမီတဝဲ, ဖုကိးမီ, ဒ့ကၠီဝံၤဝံၤ ဒ့ကသူဝံၤဝံၤ ဒ့တိၢ်ဝံၤဝံၤလီၤတဝဲ, အသံကျါ စ့ခါအံၤ ပဖုဖိမ့ၢ်ကျၢၤတခိးန့ၣ် န့ၢ်အီၤဘၣ်နီၤ, ဘၣ်ဃုတၢ်လၢမုၢ်လီၤဘၣ်, ခိၣ်လီၤ, အခိၣ်ဆးဘၣ်, ဆးဒီးလၢမုၢ်လီၤဘၣ်. မ့ၢ်ဟးဝံၤအီၤတထံ, စ့ခါ, နဘၣ်ဟးဝံၤန့ၣ်တဆူဖိထံ, နဟးဂုာ်ပှၢ်ပူၤလီၤ နအီထံလီၤ နဘၣ်ဟ့ၣ်အီၤလီၤ, အဂ့ၢ်အိၣ်က့ၤ. ဖဲမုၢ်ဟါလူၤပှီၤဒ့တပှၢ်, ပှၤမုၢ်ပှၢ်နီၤ, ဖုဖိ, ဆူဖိဘၣ်, ဆူဖးကၠိနၤဖး, သူမဲနၤကသ့ၣ်အပှီၤဒ့လၢဖိ, ဖးဖိဝဲကိးဒုဒဲး မုၢ်ဟါကန့ၣ်ဒ့အိၣ်အါပျၢ်ဘျီ, ဝဲဟးမၤစံၣ်ဒ့လဲၣ်ဒီး ဝံၤမးဒီးဝဲ, ဝံၤကိးမး. တၢ်ကျဲးဆိစုဆါမး, ဒ့ဖိဝ့ၢ်တိၢ်ဒုးဘဲမးဒီးဝဲ, ဘဲဘဲ, ဘဲတံၢ်, လၢညါခါ, ဖိသွံၣ်ဒီးဒုး, တၢ်ဒိးခဲလၢာ်ခဲဆ့ကျါဒ်ပာ်ကဲနၢ်ဘၢၣ်ဝါလီၤမး, ဒ့ဂီၢ်ဒံး ယဟဲက့ၤကၠီသူန့ၣ်လဲၤထဲးန့ၣ်လီၤ, ဖဲမဲာ်ကျိန့ၣ် ဟဲက့ၤဝံၤဘၣ်တဂၤ, ဆူတူဖုဘၣ်တကျၢၤဘၣ် မၤန့ၢ်ဖုဖုဒီး, ယကျီထံၣ်န့ၣ် ခိၣ်ခိၣ်န့ၣ် ဖးထီဖးယွဲဒီးဖဲ, ယဟဲက့ၤဝံၤဘၣ် အဆွံလီၤလၢဃးပကထီနမးလၢဃးသၢကသုၣ်, ဟဲက့ၤဝံၤဒီးနမၤတပူၤ, အဘျီၣ်သး, ဟဲက့ၤကၠီတုၤလၢကလးကျါ, အဲၣ်တိၢ်, မဲာ်န့ၣ်အခံခိးလီၤဖဲန့ၣ်ခါ သၢကွၢ်နီၤကမနီၤ, အသံဝံၤခိၣ်နီၤ. အမူသၢခိၣ်, မ့ၢ်ဟဲက့ၤကၠီနွံခိၣ်ဃိးခိၣ်, အသူၣ်လီၤအါဟါဒီး, ဒီးဟီၣ်ကယၤ, ကဆိကမိၣ်ဝံၣ်တပှၢ်, ဒ်ဖဲန့ၣ်, ဘ့ၣ်ဘ့ၣ်ဖးဒိၣ် ဒ်ဖဲန့ၣ် စုထီၣ်ခီၣ်ထီၣ်ဝံၣ်တပှၢ်ဒီးဝဲ, ကညါပံၤမး. ဝံၣ်ကိးမီ, ဝံၣ်ကိးမီ. အဃ့ပ့ၤကဲးနီၤ, အဃ့ပ့ၤ, မ့ၢ် ပန့ၢ်ဒ့ၣ်ဖိဒုဒီးဝဲ, နန, ကံလိကးဘၣ်, ကးဘၣ်တကံလိဒု, ဖီမုၢ်မး အဝံၣ်မး, အဝံၣ်မး, ဝံၣ်အသ့ကျး ယဖိခွါတၢ်ဒၣ်သ့ဒ်မူတၢ်ဒုးကိးတကံလိ, နီၤ, အိၣ်ယၤ, အမၤတီၤဒါတီၤဆ့မူ, ဟံၣ်အမါပှၢ်န့ၣ်စးမန့ၢ်ဖိခွါဒီး, စးမန့ၢ်ပူၤဘၣ် ဖီဒ့စ့ဘၣ်. ဝံသးစၢ်ဘဲဒီးဝဲ ဝံကိးမီၢ်နီၤ တူၢ်ကိးမတီၢ်ဒီးန့ၣ် ပှၤဘျဲၣ် ကဟးမၤဖုးလၢလံ အကၠီယၤဖုမုၢ်န့ၣ် ဖုတိၢ်န့ၣ် တၢ်ဖိယၤဃီသး လဲၤဟးကလံၤဘၣ်တၢ်နဘျီဘၣ်ကါ ပကွၢ် နကလီၤလၢတံၢ် အတံၢ်ကဘျီန့ၣ် မဲာ်ညါအဲၣ်ဘၣ် နီၢ်တံၢ်မဲာ်ညါ မ့မ့ၢ်လၢမီၤကၠီဖိန့ၣ်ဒုး အတၢ်လၢခံကလၢပယါလိာ် ယဲနီတမံၤဘၣ်ဝဲန့ၣ် မ့ၢ်မးလၢၤဘၣ် ကဘၣ်ဘၣ် တၢ်အီၣ်နၢၤမး ဒ်တၢ်ထဲမး ယဲဒွးလၢ ဒဲးနဖိသွံဒီးဝဲ ဒဲးဃုာ်ဒီးဘီဘီဘၣ်ပှၤ မ့မ့ၢ်လိၣ်ကပၤ ဒ့ၣ်ဖိဝ့ၢ် တအါလၢၤဘၣ် ဒ့ၣ်ဖိဝ့ၢ်တဝ့ၢ်ဝံၣ်မး တၢ်ပှၤဃုအီၣ်ဃးအီၣ်မုၢ်ဟါယၤန့ၣ် န့ၢ်အီၣ်ဘၣ်ခါဘၣ်လီၤ ဘၣ်ခါဘၣ်ဃု အီၣ်လၢမုၢ်ဆါခါနီၤ ဘၣ်ခါဆါ ပလဲၤထံဖိကလိဖိတၢ် အကဒီဖိပျံၤ ဒ့ၣ်ဖိကသူပှဲၤဝံၣ်မး တဲဒၣ်တထီလၢၤဘၣ် အနီၣ်ဝံၣ် ဒ့ၣ်ထီၣ်ကလီၤဖိတဖဲ ဝံၣ်မး ဝံၣ်ဝံၣ်နမူ အိၣ်ပှၤဟံၣ်ဘၣ်ပှၤလဲၤလဲၤနီၤ, ဒ်ဖိတွဲနီၤ ဝံၣ်မးပှၤ, မၤမၤ ပဆၢဒိၣ်ကျါလၢန့ၣ်ယဲၢ်ဘ့ဘ့န့ၣ်, ဘ့ဘ့ဆံဆံ ကဒီဝံၣ်မး, ဝံၣ်သိပျံၤ လီၤ, တအီၣ်လီၤနမၤပှဲၤအီၤနီၤ. မ့ၢ်လီၤသ့ကျါလီၤနီၤ, ထံၣ်လီၤ, အမ့ၢ်ဘိလၢသ့ၣ်ခိၣ်လီၤန့ၣ် ကဲယူၢ်ယါန့ၣ်, လီၤဂာ်ဘၣ်နီၣ်စဲး တၢ်ဒိးတၢ်လၢပှၤအီၣ်န့ၣ်မး, မ့ၢ် မုၢ်ကျဲမုၢ်ကပၤန့ၣ်, ကမံၤလီၤဒီးဖးဒိၣ်, ကမံၤလီၤဒီးခိၣ်ခိၣ်ဖးန့ၣ်နီၤ, ယိၤတအီၣ်ဝဲဒၣ်နီၤ. ကမံၤလီၤဒီးဖးဒိၣ်မၤဃၢထံဒီး, မ့ၢ်ကလီၤအီၣ်ဝဲဒၣ်ဘျီ ပအီၣ်ဘၣ်ဘၣ်ကဘၣ်, ဝံၣ်မးလၢ ယိၤကျါကမံၤလီၤဒီးအိၣ်ဒၣ်လါလီၤဂီၤလီၤ, ဂီၤလီၤလၢပဟံၣ်တအိၣ်, ဖးခဲဒီးသ့ၣ်နၢၤနၢၤဒီး, ပနမၤလီၢ်ခံနီၤ, ဝံၣ်မး တၢ်မ့ၢ်တၢ်အဆူၣ်ဆါမး ဖးခဲဒီးနၢၤနၢၤ တၢ်ကျါလဲၣ်, မၤဃၢထံဒီးနၢၤနၢၤ, တၢ်မ့ၢ် အိၣ်ဒီးဝံၣ်ဖးဒိၣ်, အိၣ်ဒီးကရ့ၣ် ကရ့ၣ် အိၣ်ဒီးဝံၣ်ဖးဒိၣ် ဝံၣ်သီသ့အပျ့ၤနီၤ, ယိၤကျါ ပှၤကညီကျါဒီးအီၣ်ကိးမံၤလီၤ, တိကရ့ၣ်အီၣ်ကရ့ၣ်, တိဂုၢ်အီၣ်ဂုၢ်, အီၣ်ကိးမံၤလီၤ, ယိၤသ့, ပာ်ဝဲဒၣ်ဒီးနီၤ, နိဒၣ်ဝဲဒၣ်ဘၣ်သး, ကရ့ၣ်လၢအသုပာ်ဝဲ, လံမးနဟးမး, အိၣ်ဝးဝး ညါဒ့ၣ်ဖိတကပၤယဲ, ကွၢ်လီၤတစးဂီၤဒီးကပၤဘၣ်, လၢာ်လံအီၤ, ဝံၣ်ကိးလိာ်ဒဲးလီၤတနံၤညါဒီးဘၣ်, ဝံၣ်မး အနၢ်စဲးနီၤ, အဝံထီၣ်ဘးထီၣ်ဝံၤမး, ယဆၢမုၢ်နၢ်ကတိၤဒီးဂံၢ်ထံဒီး တတိၤဂံၢ်ထံနီတဘိ, ဘၣ်ဒီးအိၣ်ဘၣ်နီၤ. ဝံၣ်မး, ဒ့ၣ်ဖိနဖီတၢ်ဆံၣ် လဲၤမးလီၤဝဲ, ဆံၣ်ဘဲဆံၣ်ဘဲ, ဟဲထီၣ်ဘးဆံၣ်ထီၣ်ဘးဆၢထီၣ်ဘး, ပတ့ၢ်ကျးလီၤ, ကိးမီ မၤလၢ နီၢ်ခုမီတခွါဂၤန့ၣ်ဘျီ အတခွါ နတခွါယၤ, မ့ၢ်, ယဖိခွါမီၤကၠီဂၤန့ၣ်, ပထံၣ်ဒ့ၣ်ဖံနါဘၣ်န့ၣ် တဲဒ့ၣ်ဖံနါလဲလိာ်ဘျီ, ယဲပညီကန့ၣ် ဖုအနီတဘျီဘၣ် တၢ်မ့ၢ်တဲလၢဖိနါသ့ဘၣ်မး, နၢ်ဟူဖိခွါတဲမး ပှၤထံၣ်တဲလၢဒ့ၣ်သးထံၣ်ဘၣ်နီတဘျီဘၣ်တဲ တဖီဒ့ၣ်ဖံနါ, ထံၣ်ဒ့ၣ်ဖံနါဘျီလဲၤဆ့ၣ်နီၤတဲဒၣ်တဝဲ, မကျိကျိမကျိကျိနါတၢ်သ့ဘၣ်. ကဒီးသ့ၣ်ဝံၣ်သိးမးဒီးဝဲ, ဝံၣ်သိးကၠီ, ဝံၣ်ကိးမီဒီးဝဲ, ဝံၣ်မး, ဝံၣ်ကိးမီ, တဝံၣ်ဘၣ်တဃုတဘၣ်ဘၣ်ဒီးဝဲ, လၢကိးခါဘၣ်ဒီး, ခါဒ့ၣ်ဖိ, ဒ့ၣ်ဖိပြံ, ဖီဒ့ၣ်ဖိပြံမုာ်မးဖဲမုၢ်ဟါ, ဖီဒ့ၣ်ဖိဒုးနီၢ်ခုဘၣ်ကိးလံ နထီၣ်လံဒၣ်တလူၢ်ဒၣ်ဖီခိၣ်တဘိလံဘၣ်ဝဲကိးလဲလိာ်, နကိးယၤဟီ တမ့ၢ်ယကိးနၤ, နကိးယၤ, ထံဖိမီၤဒၣ် အမိၢ်ဒီးကညီဒီး ယသးပ့ၤလၢကထံၣ်ဂုၢ်မး, ယထီၣ်လၢကးတီၤ ယနၢ်ဟူနကိးယၤ, တၢ်မ့ၢ်နဖိခွါဖဲဒၣ်တီၤလီၤဘျီဒီး တဲဘၣ်ကၠိယၤ, အိၣ်, ယဖီဒ့ၣ်, ဖီဒ့ၣ်တဘျဲၣ်ဒီး, ဖီဒ့ၣ်မးဘျဲၣ်ဒံးဘၣ်, နဖီဒ့ၣ်တပျံၤတၢ်နီၤ. တၢ်ဟံၣ်ဃီယၤန့ၣ်ပျံၤတၢ်ဘၣ်, ဝံၣ်မး, ဝံၣ်တပှၢ်လီၤပှဲၤ, န့ၣ်, ဒ်ဖိဟဲတပှဲၤသ့ၣ်ဖးတလ့, အကၠီလီၤသ့ၣ်ဝံၣ်တပှၢ်, ဝံၣ်ကိးလၢဒဲးပြး, န့ၣ်, ဝံၣ်ပြး, ဘဲပြး ကမုၢ်အဝံၣ်ဝံၤလီၤနီၤ ဃုမီၤနီၤ, မ့ၢ်ပျဲဟါနၤတဘ့ၣ်, ပျဲကိးတဘ့ၣ်, မ့ၢ်ဃုအီၣ်လၢခံန့ၣ်မ့ၢ်အပဘၣ်, ကၠီလီၤတိၢ်, လီၤမုၢ်သံသိနၢနၢန့ၣ်, ဝံၣ်မးဃုမီၤ, ဝံၣ်တမံၤမး, ကၠီကၠီယၤဘျီကတိၢ်န့ၣ် မုၢ်သံသိ, မုၢ်သံသိန့ၣ် တိၢ်လီၤသံသိယၤန့ၣ်ကဲ, မ့ၢ်သ့ၣ်နဝဲဒၣ်သ့ၣ်ကဲ, အဝံၣ် တိၢ်လီၤသံသိန့ၣ်, နဝဲနီတမံၤဘၣ်န့ၣ် တိၢ်လီၤသံသိန့ၣ် မၤလီၤဒီးဒ့ၣ်ကၠီကၠီ, နတိၢ်လီၤဝဲပှၢ်, နတဲလၢၤဘၣ်, နကတဲဝဲတစဲးဖိန့ၣ်, ဝံၣ်တပှၢ်, နကၠီထီၣ်ဘၣ်အီၣ်ယၤန့ၣ်လီၤ, ဝံၣ်မး, ဝံၤတပှၢ်ဒီပုၢ်ဝဲၢ်, ကးကယီကယီညါမ့ၢ်တနံၤညါ, တၢ်ဒုးဖးန့ၢ်သ့လီၤနီၤ, ဝံၤဝံၤကးကးယဲလီၤနီၤ ဃုမနီၤ, ဃုအမုာ်မးနီၤ, မုာ်မး, မ့ၢ်ကျိၣ်မ့ၢ်ဒၣ်မ့ၢ်မုာ်မ့ၢ်ယုၢ်ပကလဲၤအီၤလၢဂုၢ်ထံတဟါ, ဘၣ်လၢအိၣ်ဒီးဂ့ၢ်ထံမး, အိၣ်ဂ့ၢ်ထံခံ ပှၤကျါန့ၣ် ယလဲၤလၢတနံၤဒီး ပတိၢ်မး, ဂုၢ်ထံတဘိန့ၣ် တဲပိာ်တဲမိၢ်ဘၣ်န့ၢ်စုဒုးန့ၣ်ဒီး, ထံဘၣ်နီတဘျီဘၣ်ဂုၢ်ထံကန့ၣ်, ကွၢ်စ့ဘၣ်ဃီ, လၢတဲဖုတူၢ်, ယကတဲလၢဂုၢ်သီတဲဘၣ်မး တဲကဲဂုၢ်အၢနီၤ တိၢ်ဝဲ, ဘျီဒီပုၢ်ဝဲၢ်ချ့န့ၣ် ကရီ, တၢ်တဆၢအံၤခီဒီး, အတထီဘၣ်ဒံးဧါ, အဖျါကၠိတကရၢကရၢဘျီ ပျံၤက့ဒီး မုၢ်ဟါယၤန့ၣ်, ဘျီယခးထံကွၢ်ဘျီ ဝါလၢထံကျါဘျီ တဲန့ၢ်လၢၤဘၣ်ကၠီ, န့ၢ်လၢၤဘၣ်လီၤကွၢ်ခံဂၤန့ၣ်, အလဲၤကွၢ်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 , ကွၢ်ဘိးဘိးလီၤ အီအိၣ်ဖဲဖီလာ်ဘျီဒီး ပဆဲးခံဂၤန့ၣ်, အီကွၢ်ကွၢ်ကွၢ်တမ့ၢ်ဒီး ဘၣ်လၢဂုၢ်ထံ, ဆၢအံၤဘၣ်ဂုၢ်ထံဘိန့ၣ် တၢ်ဟါညါ, တၢ်တဟါန့ၣ် ဘၣ်ယၤပန့ၢ်ဂုၢ်ထံ, အန့ၢ်ခီမုၢ်တဘိ, ဒီးဖးဒိၣ်ကန့ၢ်တဘိ, ဘျီဒီး အန့ၢ်ခီမုၢ်န့ၣ် စံၣ်ဖျဲးတဘိ မ့မ့ၢ်လၢ ဒိၣ်တမးစုမုၢ်တစဲးဖိကျါန့ၣ် န့ၢ်စၢ်ဘၣ်, န့ၢ် 10 ဘျဲၣ်န့ၣ်တဟါန့ၣ် န့ၢ်ဂုၢ်ထံဘိ 10 ဘျဲၣ်, ဒီးဃီတ့ၢ်တဘိ, လၢထိၣ်တဘ့ၣ်တဟါန့ၣ်, ပတိၢ်လဲၤဃုတၢ်တယၤမုာ်ကဲ, ဃုတၢ်မုာ်ပတိၢ်, အမလၢ မ့ၢ်မၤယံာ်ဘျီဘၣ်အိၣ်ယံာ်, န့ၣ်ဒၣ်, အကဲ အလဲၤဃုတၢ်တယၤဘျီန့ၢ်ဂုၢ်ထံတဘိန့ၣ် ပကါထီၣ်ယၤ, ဘၣ်လၢပညီဟဲသူၣ်ဘုဒီး, ဟဲသူၣ်ဘုမးဟဲကိးဘုလဲၣ်ဘၣ်ယၤ, ဟဲထံၣ်ဒ် အတဲလၢဂုၢ်ဖးဒိၣ်, ကဲဂုၢ်ထံလီၤန့ၣ် ဆံးဘၣ်ဂုၢ်ထံဘိန့ၣ်, ပဟဲသူၣ်ဘုပဟဲကိးဘုလၢအီၣ်ယတၢ်လဲၣ်ဒီး, အီၣ်ဒၣ်ဝံၣ်, နနီၢ်ဆံးလီၤတမၤယတၢ်ယဲဘၣ်, အတၢ်ညၣ်အါနီၤ, သူၣ်ဘုမးကိးဘုလဲၣ်တနီၣ်ဘၣ်လဲၣ်, အီၣ်ဘုဘၣ်ထီၣ်, အီၣ်မံကဘဲကဲ sorry တၢ်အိၣ်ဘံၣ်နီၤ, ဒ့ခိၣ်သၣ်ဖျၢၣ်တီလီၤ, မ့ၢ်ယၤတဟု, ဝံၣ်မး ဒီပုၢ်ဝဲၢ် ဝံၣ်ကိးမီၤ ဃုအီၣ်မုာ်တဝဲတၢ်ညါ, ဒီးဃုအီၣ်ဒံးဖိဒိၣ်, ဒံးပုၢ်တိာ်, ဒံးဖိခွါ, မုာ်မး, ဒံးဖိခွါဒံးပုၢ်တိာ်ကွဲးဒၣ် လဲၤဝဲဒိညါန့ၣ် ဘၣ်ဒီးလဲၤတမုာ်ယဲဘၣ်, တၢ်မ့ၢ်တုၤမးအါဒၣ်လၢမ့ၢ်ဖျိမးနီၤ, ပဃုဃာ်အီၣ်ဖဲမဟါဝံၤမး ပဟဲက့ၤ ID န့ၣ် ဒီပုၢ်ဝဲၢ်တၢ်မး, ဖိခွါကွဲးဒၣ်လဲၤလိာ်ပံ, ကွဲးဒၣ်လဲၤလိာ်ပံဧါ, ဝံၤမးဒီပုၢ်ဝဲၢ်, လီၤတံၢ်ကျါလီၤ, လီၤတံၢ်ကျါလီၤ, အဝံၤမးဒီပုၢ်ဝဲၢ် ဃုအီၣ်ဃာ်မုာ်မး တနံၤညါဒီး ဝံၤမး, လီ ၤတံၢ်ကျါယၤ, လီၤတံၢ်ကျါ, ကဲဒီပုၢ်ဝဲၢ်ဒီး တနံၤညါဒီး အီၣ်အီၣ်ဝံၤလံနီၤ, တၢ်အီၣ်တၢ်အီဒီး ဒ့ကသူတပၢၢ်ဒ့ကျါနၤ, ဒ့ဝ့ၤတိဒီးကျါနၤ, ဒ့ဖိကၠီဒီးကျါနၤ, ကဒီခၢၣ်ဒီးကျါနၤ, လၢတၢ်ဒိးကျါနၤ တနံၤညါဝံၣ်တပှၢ်ဒီပုၢ်ဝဲၢ် လီၤတံၢ်ကျါ, အီၣ်ဝံၤလံဒီပုၢ်ဝဲၢ်နီၤ ဒီးပကမၤကတၢၢ်ကနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ လၢကွၢ်တၢ်ဂီၤမူဟ့ၣ်ဂံၢ်ဟ့ၣ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီန့ၣ်ဒီးပှၤတမုၢ်ခိၣ်နီတစဲးနီၤ ပှၤနီၤ, ကိး like ကိး share န့ၣ် မူတကိးကွၢ်လၢ subscribe န့ၣ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး, สวัสดีค่ะ.